အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel သီတဘျီ November 2 သီ 2024 န့ၣ်လီၤ. ခဲအံၤပကတဲလိာ်သးဘၣ်ဃးလၢအမဲရကၤထံရူၢ်ကီၢ်သဲး တၢ်ဃုထၢတၢ်ကစီၣ်တၢ်ပိာ်ထွဲ update သးတနံၤညါအံၤတစဲးတမှဲၤန့ၣ်လီၤ. ဒီးကတဲစ့ၢ်ကီးဝဲဒၣ်လၢ Middle East တၢ်ဆီတလဲ ပကတဲဝဲဒၣ်လၢ game change မး game change ကအိၣ်ထီၣ်ဝဲဒၣ်လၢ Middle East သ့ၣ်တဖၣ်အတၢ်ဟူးတၢ်ဂဲၤလၢ Iran ဒီးအမဲရကၤန့ၣ်လီၤ. ခီၣ်ထံးခါအံၤဆိကမိၣ်သး ယသးကတဲထဲအဝဲ အမဲရကၤထံရူၢ်ကီၢ်သဲးတစဲးတမှဲၤလီၤ. ဘၣ်ဆၣ်သနာ်က့ ယကွၢ်လီၤတၢ်ကစီၣ် အိၣ်စ့ၢ်ကီးတခါလၢယဆိကမိၣ်သးလၢပှၤကစဲးဝံၤစၢ်ဒီး ယဟဲတဲဖှိၣ်အီၤမးနီၤ, ယမၤန့ၢ်ဝဲဒၣ် original တၢ်ကစီၣ်လံာ်ကအိၣ်ဝဲဒၣ် YouTube တၢ်အိၣ်မူဖီလာ်န့ၣ် လဲၤကွၢ်ဝဲတၢ်သ့န့ၣ်လီၤ. တမူတကိးသ့ၣ် ခဲခဲ ပကစးထီၣ်တဲန့ၢ်သးလၢ တၢ်ဆၢကတီၢ်အိၣ်ဒံးပှဲၤသီလၢနညါခံသီ ယဲၢ်သီန့ၣ် ပှၤ vote ယၤ ယဲၢ်သီ တၢ်ဃိတၢ်ဆၢကတီၢ်အိၣ်ဒံးသၢသီလီၤမးနီၤ, လၢအဝဲဒၣ် vote date န့ၣ် ကဝံၤဝဲဒၣ်န့ၣ်လီၤ. မ့ၢ်တဲအီၤဒုး ခဲခဲအီၤဒုးကဲ early vote န့ၣ် ပှၤလဲၤ vote ဝဲဆိ ပာ်စၢၤဝဲဒၣ်န့ၣ် ပှၤအိၣ် တစှၤန့ၢ်ဝဲဒၣ်အကကွဲၢ် ပှၤအမဲရကၤတစှၤန့ၢ်ဝဲဒၣ်အကကွဲၢ် 86 ကကွဲၢ်ဘၣ်လံမးနီၤ, လၢတၢ်ကစီၣ်ပာ်ဖျါန့ၣ် ခဲခဲအံၤဒုးတုၤလၢအသိး အကကွဲၢ် 60 ဘျဲၣ်မးနီၤ, လၢတၢ်လဲၤ vote ဆိဝဲဒၣ် early vote န့ၣ်လီၤ. ဘၣ်မနုၤဃိလဲၣ် တၢ် early vote န့ၣ် မ့ၢ်တၢ် vote လၢအဆိ ဘၣ်ဆၣ်သနာ်က့ မ့ၢ်တၢ် vote လၢအဝဲဒၣ်အပူၤဖျဲး ပှၤလၢအဆၢတဲာ်သးဆိဘၣ်ကတၢၢ်လၢ ဆိဘၣ်ဝဲဒၣ်လၢယက vote ဝဲဒၣ်မတၤလဲၣ်န့ၣ် အဝဲလဲၤ vote ဆိန့ၣ် မ့ၢ်တၢ်လၢအဂ့ၤန့ၣ်လီၤ. ဘၣ်မနုၤဃိလဲၣ် တၢ်ကစီၣ်ပာ်ဖျါဝဲဒၣ်လၢ ဘၣ်မနုၤဃိလဲၣ် န vote နမ့ၢ်လဲၤ vote ဝဲဒၣ်ဖဲလၢတၢ် vote မုၢ်နံၤန့ၣ် တၢ်မနုၤတၢ်မနုၤ တၢ်ပံၤပူၤ တၢ်တရၢတလီၤကအိၣ်ထီၣ်ဝဲဒၣ်သ့သ့မးနီၤ. အဃိသတးန့ၣ်ဒီး ပမ့ၢ်က့ၤကွၢ်ဂ့ၤတနံၣ်ညါအံၤ အမဲရကၤ တၢ်မၤတၢ်ဃုထၢလၢဘျီဝဲအံၤထၢဝဲအံၤဟီဒုဒီး မ့ၢ်တၢ်လၢအလီၤဒုးသူၣ်ပိၢ်သးဝးဝဲဒၣ်ပှၤအါမး ဒီးတခီမ့ၢ်လၢတခီမ့ၢ်ဒီး drama သ့ၣ်တဖၣ်နာ်က့န့ၣ် အိၣ်ဝဲဒၣ်အါမးန့ၣ်လီၤ. သနာ်က့ဒီး ဖဲဖဲအံၤနီၤ ပကတဲန့ၢ်လိာ်သး ဖဲမဟါကအုအစဲးခံကတၢၢ်ဖဲလၢ အဝဲ ခဲအံၤ November 2 သီနီၤ ဖဲလၢ October 31 သီအနံၤန့ၣ် polls လၢဟဲဖျါထီၣ်ဝဲဒၣ်ဖဲမးနီၤ ABC polls ဟ့ၣ်ဝဲဒၣ်တၢ်မၤဝဲဒၣ် polls မးနီၤ ဖဲဖဲအံၤ ဒီးခဲခဲအံၤန့ၣ် သမူသကိးသ့ၣ် နကထံၣ်ဝဲဒၣ်မးနီၤ ပှၤလၢအကွၢ်ဘၣ်ကျါဒီးကွၢ်ဘၣ်လီၤ. အိၣ်ဒုးကအိၣ်လၢယိၤကျိာ် အိၣ်လၢယိၤကျိာ်နာ်က့တကမၣ်ဘၣ်နီၤ ဘၣ်မနုၤလၢတၢ်ကစီၣ်အခါဒ်န့ၣ် ဟဲဝဲဒၣ်လၢ ABC News မးနီၤ. ဒီး ABC News မၤဝဲဒၣ် poll မးနီၤ အစၢၤဟဲထီၣ်ဝဲဒၣ်ဒ်လဲၣ်န့ၣ်လီၤ. ဒီးကအိၣ်ဝဲဒၣ်ဖဲန့ၣ်သၢခါ အဘျုးအဂီၤဒီး အဝါဃးနီၤ အဘျုးဒီး Harris မ့ၢ်ဝဲဒၣ် Democrat ဒီးမ့မ့ၢ်လၢအဂီၤဟီဒီး Trump မ့ၢ်ဝဲဒၣ် Republican ဒီးလၢအဝဲအံၤတခါဒီး သုကထံၣ်ဝဲဒၣ်ဒီး တမ့ၢ်တၢ်နီတမံၤဘၣ်စံးဒၣ်န့ၣ် ပှၤလၢအိၣ်ဒံးဝဲဒၣ်လၢ တဘျုးဂၤဒံးလၢအဆၢတဲာ်အသးတဘၣ်ဒံးဘၣ်န့ၣ်လီၤ. ဒီးတၢ်လၢကီၢ်အမဲရကၤန့ၣ် state အိၣ်ဝဲဘ့ၣ် 50 မ့ၢ်ဧါ အဃိသတးန့ၣ်ဒီး လၢအဝဲအဂီၤတဒူၣ်န့ၣ် အဂီၤမးမးလီၤ ဒ်သိးတဲန့ၣ်မးနီၤ Trump န့ၣ် Trump မးမးလီၤ. ဒီးလၢအဘျုးတရၢန့ၣ် အဘျုးမးမးလီၤ. So စံးဒၣ်န့ၣ်ဒီး မ့မ့ၢ် Republican ဒီး မ့မ့ၢ်လၢ Democrat ဒီး Democrat မးမးလီၤ န့ၣ်မးနီၤ. ဘၣ်ဆၣ်သနာ်က့န့ၣ် ပကိးဝဲဒၣ်လၢ battleground swing state နီၤ swing state န့ၣ် လၢပာ်ဘျီဘျီ လၢန့ၣ်ပာ်ဘျီဘျီ အဝဲသ့ၣ်န့ၣ် တမၤဝဲဒၣ် ဘျုးဒီယုၢ်ဂီၤဒီယုၢ်ဘၣ်မးနီၤ. ဒီးတၢ်လၢပမ့ၢ်တဲဝဲဒၣ် battleground state န့ၣ် မ့ၢ်ဝဲဒၣ်လၢ candidate ခံဂၤအံၤလၢပှၤလၢကကဲကီၢ်ခိၣ်ခံဂၤန့ၣ် ဂုာ်ကျဲးစၢးဝဲဒၣ်ဆူၣ်ဆူၣ်မးလၢ ကလဲၤဝဲဒၣ်လၢ state နွံဘ့ၣ်အံၤလၢ ကလဲၤဘၣ် လဲၤဝဲဒၣ်လံမးနီၤ လဲၤဝဲဒၣ်လံဒီး ဟူးဂဲၤဝဲဒၣ်သပှၢ်လံ တၢ်ဆၢကတီၢ်ဘူးထီၣ်လံ ဒ်သိးလၢအဝဲသ့ၣ်ကလဲၤလူၢ်လိာ်သးအမး ကလဲၤလူၢ်လိာ်သးအမးဖဲအမဲဖဲ ကီၢ် state နွံဘ့ၣ်အံၤအပူၤန့ၣ်လီၤ. ဒီးလဲၤလဲၤလဲၤဝဲဒၣ်ဒီးဖဲလၢအကတၢၢ် October 31 သီန့ၣ်ဒီး ABC News အဝဲဒၣ် poll ဟဲထီၣ်ဝဲဒၣ်ဒ်အံၤန့ၣ်လီၤ. ဖဲသုထံၣ်ဝဲဒၣ်ဖဲန့ၣ် အဝဲအံၤမ့ၢ်ဝဲဒၣ်လၢ Trump မ့ၢ်ဂ့ၤ Harris မ့ၢ်ဂ့ၤန့ၣ် အဝဲသ့ၣ်လဲၤဟံးသကိးဝဲဒၣ်မဲ လဲၤမၤဒၣ်စံယိယ့ လဲၤတဲလီၤတၢ်ဖဲလၢအဝဲ state ခါအံၤအပူၤဒီးအစၢၤဟဲထီၣ်ဝဲဒၣ်ဒ်အံၤ ဖဲဖဲန့ၣ် ပတဲဝဲဒၣ်လၢ swing state မ့ၢ်နီၤ state နွံဘ့ၣ်န့ၣ် မ့ၢ်ဝဲဒၣ်ပကွၢ်ဝဲလၢ Arizona နီၤ, သၢတဘ့ၣ်န့ၣ် Arizona န့ၣ် တၢ်တခါအံၤနီၤ အကဲဝဲဒၣ် Arizona န့ၣ်နီၤ အဃိန့ၣ်န့ၣ် Trump အါန့ၢ်ဝဲဒၣ် Harris န့ၣ် 20.2% မ့ၢ်နီၤ, အဃိသတးန့ၣ်ဒီး Trump န့ၣ် အါန့ၢ်ဝဲဒၣ် Harris န့ၣ်လီၤ. နကွၢ်လၢအဂီၤန့ၣ် Trump အဘျုးန့ၣ် Harris မ့ၢ်နီၤ, လၢမ့မ့ၢ်လၢအဝါန့ၣ် ဟီဒ်န့ၣ် တသ့ၣ်ညါနီတမံၤဘၣ် တယာ်တဘၣ်တဘၣ် ပှၤတ vote ဘၣ်မ့ၢ်နီၤ, ဒီးဖဲဖဲအံၤဟီဒ်န့ၣ် Georgia န့ၣ် ဟီဒ်န့ၣ် Trump အါန့ၢ်ဝဲဒၣ် Harris န့ၣ် 1.80% အဃိန့ၣ် Trump အါန့ၢ်ဝဲဒၣ် Harris န့ၣ်လီၤ. Michigan စ့ၢ်ကီးန့ၣ် အဝဲဒၣ် Michigan ဟီဒ်န့ၣ် Harris အါန့ၢ်ဝဲဒၣ် Trump န့ၣ် 80 တမ့ၢ်တၢတတုၤတဝၢ်ဘၣ် အကဲဝဲဒၣ် 0.80 တၢတတုၤတဝၢ်ဘၣ်မ့ၢ်နီၤ, အဃိန့ၣ် အဝဲဒၣ်ထဲစဲးဖိန့ၣ်လီၤ. အဃိန့ၣ် တကဲသူၣ်တကဲသးနီၤ, အဃိန့ၣ် မ့မ့ၢ်ကွၢ်ဒီး တမ့ၢ်လၢကွၢ်ဒိၣ်ဒိၣ်ကွၢ်ထီထီဘၣ် ပှၤတရၢအံၤ လၢ poll သ့ၣ်တဖၣ်အဖီခိၣ်အံၤမ့ၢ်နီၤ, ဘၣ်ဆၣ်သနာ်က့ နမ့ၢ်ကွၢ်လၢ poll သ့ၣ်တဖၣ်န့ၣ် နဆၢတဲာ်တသ့ဘၣ်, နဆၢတဲာ်သ့အတဝံၤဒံးဘၣ်မ့ၢ်နီၤ, ဒ်သိးတဲန့ၣ် ပှၤအိၣ်ဝဲဒၣ်ဒီဒူၣ်လၢအပာ်ခူသူၣ်အသးလၢ တပာ်ဖျါသးဘၣ်လၢခဲကအုလၢအကတၢၢ်တနံၤမးန့ၣ် အဝဲသ့ၣ်ကလဲၤထၢမတဂၤလဲၣ်န့ၣ် အဝဲကဖျါထီၣ်အါထီၣ်ကဒီးဝဲဒၣ်ဖဲဖဲန့ၣ်မ့ၢ်နီၤ, ဒ်န့ၣ်အသိးလီၤနီၤ Nevada နာ်က့န့ၣ် အဝဲဒၣ် Harris အဝဲဒၣ်ထဲတဆံ ပမ့ၢ်တဲ 10 စဲးနာ်က့ တမ့ၢ်ဘၣ် အကဲမျးကယၤတၢတဝၢ်မးနီၤ တကဲဖိလီၤ ဝၤဖီတဆံနီၤ ဒ်န့ၣ်အသိးလၢ Trump လၢတၢ်ဖီလာ်ခီန့ၣ် နကထံၣ်ဝဲဒၣ် Trump န့ၣ်နီၤ အကဲဝဲဒၣ် Carolina န့ၣ် အကဲဝဲဒၣ် Trump အါန့ၢ်ဝဲဒၣ် Harris န့ၣ် 120 Trump အါန့ၢ်ဝဲဒၣ်န့ၣ်လီၤ. မ့ၢ်လၢအဝါကျါန့ၣ် နဆၢတဲာ်သးဒံးဘၣ် ဒ်သိးတဲမးနီၤ တအိၣ်နီတပၤဒံးဘၣ်. ဒ်န့ၣ်အသိးလၢအခါန့ၣ်န့ၣ် Trump အါန့ၢ်ဝဲဒၣ် Harris န့ၣ်နီၤ လၢအကဲဝဲဒၣ် မတၤလဲၣ် Pennsylvania န့ၣ်နီၤ Trump အါန့ၢ်ဝဲဒၣ် Harris န့ၣ် ထဲဖီလွံၢ်ဆံန့ၣ်လီၤ. Pennsylvania တဘ့ၣ်န့ၣ် လဲၤဝဲတဘျုးဘျီလံနီၤ. Pennsylvania လၢတၢ်ခးဝဲဒၣ် Trump အနၢ်န့ၣ်မးနီၤ တၢ်တတီၤအံၤလီၤနီၤ အဝဲဒၣ် state တဘ့ၣ်လီၤ. ဒီးအဝဲအါန့ၢ်ကဒီးဝဲဒၣ် Harris န့ၣ် ထဲလီၤလွံၢ်ဆံလီၤနီၤ တၢတတုၤတဝၢ်ဘၣ်. ဘၣ်ဆၣ်န့ၣ်ကဒီးအါတစဲးဖိဒံးမးနီၤ. ဒီးဒ်အံၤဟီဒီးနမ့ၢ်လဲၤကွၢ်ကဒီးလၢအဝဲဒၣ် မတၤလဲၣ် Wisconsin ဟီဒ်န့ၣ် Harris အါဝဲဒၣ် ဝၤဖီ 30 အါဝဲဒၣ်တစဲးဖိစ့ၢ်ကီးန့ၣ်လီၤ တၢတတုၤဘၣ်န့ၣ်လီၤ. ဒီးအဝဲအံၤဟီဒ် ဒ်သိးပတဲန့ၣ်နီၤ ကဲဝဲဒၣ်လၢ အကဲဝဲဒၣ်ဒ်သိးလၢ state လၢ နွံဘ့ၣ်လၢပကိးဝဲဒၣ် swing state လၢတၢ်လဲၤလူၢ်တကိးဝဲဒၣ်မဲဖဲအံၤ ဒီးဟဲထီၣ်ဒီးဟဲထီၣ်ဘၣ်စၢၤဝဲဒၣ်ကဲန့ၣ်လီၤ. Poll ဒုးကဲအံၤလီၤ. ဘၣ်ဆၣ်သနာ်က့ဒီးအိၣ်ဒံးဝဲဒၣ်လၢ ပှၤကညီလၢအနီၢ်ကီၢ်လၢအလဲၤ vote ဝဲဒၣ်လၢ vote နီၢ်ကီၢ်ဟီဒ်န့ၣ် မၤသးကဲလဲၣ်ဟီဒ်န့ၣ် တၢ်တသ့ၣ်ညါလီၤတံၢ်လီၤဆဲးဒံးဘၣ်န့ၣ်လီၤ. ပကွၢ်တၢ်တခါဒီးပဆၢတဲာ်တသ့ဒံးဘၣ်. ဒီးအကတၢၢ်န့ၣ် ကဟဲထီၣ်ဝဲဒၣ်တမျိုးစ့ၢ်ကီးန့ၣ်လီၤ. ဒီး လဲၤဒ်န့ၣ်ဒီးတၢ်ဂီၤအသီတဘ့ၣ်နီၤ လၢဘၣ်ထွဲဘၣ်ဃးဝဲဒၣ်လၢ early vote တခါန့ၣ်ဒုဒီး အဆၢဟဲထီၣ်ပာ်စၢၤဝဲဒၣ်ပှဲၤပှဲၤအံၤ ဒီးဖဲဖဲအံၤန့ၣ် ပကတဲဝဲဒၣ်ဆူမဲာ်ညါတခါ ပကထံၣ်ဝဲဒၣ် policy သ့ၣ်တဖၣ်န့ၣ်ဒီးအိၣ်ဒီဒူၣ်ညါနီၤ ဘၣ်ဆၣ်သနာ်က့ဒီး ပကတဲအသးပူၤထံၣ်ပူၤထံၣ် ဒီးခဲခဲအံၤတၢ်လၢ ပကတဲလဲၣ် တၢ်လၢအဝဲသ့ၣ် ထုးန့ၢ်ဝဲဒၣ် ပကတဲလဲၣ် ဒ်သိးလၢ Trump န့ၣ် အဝဲခဲခဲအံၤပတဲတ့ၢ်မးလၢအဝဲစူးထံးဝဲဒၣ်ဘၣ်ဃးလၢ Democrat တၢ်ဖံးတၢ်မၤဟီန့ၣ်လၢအမ့ၢ်ဝဲဒၣ် immigration တခါန့ၣ်မ့ၢ်နီၤ ပတဲဝဲဒၣ် immigration တခါန့ၣ် အဖီခိၣ်ဒီး မ့ၢ်တၢ်လၢပတဲဝဲဒၣ် MAGA နီၤ ပှၤဝါဖံး ပှၤလၢအအိၣ်ဘူးဝဲဒၣ်ဒီး ကီၢ်ဆၢ issue လၢဘၣ်ဃးလၢ ပှၤဟဲဝဲနုာ် ပှၤဟဲပ့ၢ်ထီၣ် ပှၤဟဲထီၣ်ဂၢၤသ့ၣ်တဖၣ်န့ၣ်ဟီဒီး တၢ်ဘၣ်တမုာ်ဘၣ် အဃိန့ၣ်ဒီး နာ်ဝဲဒၣ်လၢ Trump မ့ၢ်ထီၣ်ဒီး Trump ကဘှါရှဲန့ၢ်အီၤဒီး Trump တဲဝဲဒၣ်လံ သးကမၤဝဲဒၣ်ဆိကတၢၢ်န့ၣ် သးကက့ၤနီၣ်စံၣ်ကဒါပှၤသ့ၣ်တဖၣ်န့ၣ် လၢအကကွဲၢ်ကကွဲၢ်န့ၣ်လီၤ. တဲထံၣ်ဟီဒီး လီၤဂာ်ဒ်သိးလၢအပူၤကွံာ်ဒီး တၢ်တက့ၤဆှၢဝဲဒၣ်ပှၤလၢ illegal သ့ၣ်တဖၣ်န့ၣ် တအိၣ်ဘၣ်တမ့ၢ်ဘၣ် အိၣ် ပကတဲသးဟဲကအုမ့ၢ်နီၤ ဒီး ဒ်သိးလၢတၢ်ကစီၣ်ပာ်ဖျါဝဲဒၣ်ဒီးတၢ်ဂ့ၢ်တၢ်ကျိၤပာ်ဖျါဝဲဒၣ်လၢ information အပူၤသ့ၣ်တဖၣ်န့ၣ်အသိးအီၤဒ်န့ၣ် ပကဟဲတဲသကိးဒီး ပကဒုးနဲၣ်လိာ်သး ဒီးအဝဲဒၣ် ပကက့ၤဆိကမိၣ်ပတယာ်ပဲာ်ထံနီၤဖးက့ၤန့ၣ်လီၤ. တမ့ၢ်လၢယဟဲကတိၤဝဲဒၣ်ဒ်သိးလၢယကတိၤတၢ်သးဟ့တမ့ၢ်ဘၣ် ယကတိၤယူတခီတဒၣ်တမ့ၢ်ဘၣ် အဲၣ်ဒိးယဟဲဟ့ၣ် information ကနၣ်ဒီးက့ၤဆိကမိၣ်ပဲာ်ထံနီၤဖးက့ၤလၢကစၢ်သ့န့ၣ်လီၤ. ဘၣ်မနုၤလဲၣ် ပှၤအါဂၤကအုကစွါ ပာ်ဒံးပာ်ကမၣ်ဝဲဒၣ်လၢ Joe Biden ဘၣ်ဃးဝဲဒၣ်လၢကီၢ်ဆၢတခါန့ၣ် ဒီးယမၤန့ၢ်ဝဲဒၣ် information အါထီၣ်ဝဲဒၣ် ဒီးလၢမ့ၢ်ဘၣ်ဃးလၢကီၤလၤဝါတၢ်ကစီၣ်စဲးနီၣ်ဟီဒ်န့ၣ် ယကပာ်လီၤဝဲဒၣ်ဖဲယ video တဘိအံၤအဖီလာ်လၢ description box အပူၤန့ၣ် လဲၤကွၢ်ဝဲဒၣ် ဘၣ်ဒီးယကပာ်လီၤန့ၢ်စ့ၢ်ကီးဝဲဒၣ်ဒီးသုလၢဘၣ်ဃးလၢ website လၢအဝဲဒၣ်အမဲရကၤပဒိၣ် website ကတိၤသကိးဝဲဒၣ်တၢ်ဂ့ၢ်လၢဘၣ်ဃးဝဲဒၣ်လၢ တၢ်ဟူးတၢ်ဂဲၤလၢ ပကတဲတ့ၢ်မးလၢ border immigration ပြဿနာ တခါအံၤအသိးနီၤ အဝဲဒၣ် Joe Biden မၤဝဲဒၣ်ဒ်လဲၣ်န့ၣ် မၤလဲၤမၤက့ၤဒီးတၢ်ဂ့ၢ်တၢ်ကျိၤအနီၢ်ကီၢ်ဒ်န့ၣ် ဘၣ်သ့ၣ်သ့ၣ်လၢ ပှၤမ့ၢ်တတဲန့ၢ်စၢၤပှၤနီတဂၤဘၣ်န့ၣ် ပတသ့ၣ်ညါဘၣ် ဒီး ပတၢ်ပာ်ဒ့ၣ်ပာ်ကမၣ်န့ၣ် ကအိၣ်ဝဲဒၣ်လၢပဒိၣ်တဖုတဖုအံၤဒီးယုၢ်လီၤ. ဘၣ်ဆၣ်သနာ်က့ဒီးတၢ်အနီၢ်ကီၢ်န့ၣ်ဒ်န့ၣ် တမ့ၢ်စ့ၢ်ကီးဝဲဒၣ် Donald Trump တမ့ၢ်စ့ၢ်ကီးဝဲဒၣ် Joe Biden အတၢ်ကမၣ်ခဲလၢာ်ဘၣ်. ပမ့ၢ်တဲန့ၣ် တဲအါခီလီၤလီၤ ပှၤကညီလၢအဝဲနၢ်ပၢၢ်အကျါန့ၣ် လိၣ်ဘၣ်တဲအါဘၣ် အဝဲသ့ၣ်နၢ်ပၢၢ်ဝဲဒၣ်လံ. ဒီးပှၤလၢအမ့ၢ်တနၢ်ပၢၢ်ဘၣ်တကျါန့ၣ် နတဲလဲၤလိာ်ခါထံၣ်လီၤနာ်က့န့ၣ် အဝဲ တန့ၢ်ဘၣ် တန့ၢ်ဘၣ်. ဒီးအတနၢ်ပၢၢ်ဘၣ်အဖး တယါဘၣ်ဘၣ်နာ်က့ ဘၣ်ဂၤန့ၣ် အသ့ၣ်ညါဝဲအစဲးဝဲဒၣ်လီၤ. ဘၣ်မနုၤလဲၣ် တၢ်လၢ Trump န့ၣ်နီၤ အကသံၣ်အိၣ်တခါဘၣ်ဒီး အကဖးဂ့ၤညါ တၢ်လၢ Trump န့ၣ်မ့ၢ် ယစဲးတခါလၢအဝဲ အကဲပှၤကညီလၢ straight လီၤ အကဲပှၤကညီလၢ ပူၤပှံၢ်လ့လ့လီၤမ့ၢ်နီၤ ပျီပျီလီၤ. အဝဲဒၣ်န့ၣ် အကဲပှၤကညီကဲန့ၣ် ကတိၤကဲန့ၣ် အကိၢ်ပူၤအိၣ်ကဲလဲၣ်န့ၣ် အဝဲဟဲဖျိးထီၣ်ကဲန့ၣ်လီၤ. တအိၣ်ကဒံၣ်ကဒၢ တအိၣ်ပာ်ခူသူၣ်ဝဲဘၣ်နီၤ. ဒီးပကထံၣ်ဝဲဒၣ်လၢအဝဲလဲၤလီၤဝဲဒၣ် စည်းရုံးရေး တဘျီလၢ်န့ၣ် အဝဲကတိၤတၢ်န့ၣ် တဘျီတခီၣ်န့ၣ် လဲၤလၢဘီချၢတကျးဒၣ်နီၤ ပှၤသးထီၣ်အီၤဒီးတကးကး ဘၣ်မနုၤဃိလဲၣ် တၢ်လၢပှၤဂဲၤထံရူၢ်ကီၢ်သဲးနီၢ်နီၢ်လၢအကကဲထီၣ်ဝဲဒၣ်အမဲရကၤကီၢ်ခိၣ်တဂၤ လၢအကဲဝဲဒၣ် ပှၤဂဲၤထံရူၢ်ကီၢ်သဲးနီၢ်နီၢ်တဂၤဂၤန့ၣ်နီၤ အဝဲသ့ၣ်န့ၣ် မ့ၢ်ကလဲၤ စည်းရုံးရေး လီၤဝဲဒၣ် campaign မ့ၢ်ဂ့ၤ ကတိၤလီၤဒၣ်လၢကမျၢၢ်မဲာ်ညါမ့ၢ်ဂ့ၤ ကတိၤလီၤဒၣ်လၢပှၤမဲာ်ညါဒီး ပှၤကွၢ်အီၤဒီဒူၣ်ဒီထၢလၢဟီၣ်ခိၣ်ချၢဒီဖျၢၣ် အမဲာ်ညါတဘျီလၢ်လၢ်န့ၣ် အဝဲသ့ၣ်ပလီၢ်အသးလၢ ယမ့ၢ်ကတိၤတၢ်ကဲအံၤန့ၣ် ပှၤကသးဟ့ယၤ ယမ့ၢ်ကတိၤတၢ်ကဲန့ၣ် ပှၤကနၣ်တမုာ်ဘၣ်နီၤ အဝဲသ့ၣ်ကကတိၤတၢ်တချုးကတိၤဘၣ်န့ၣ် ဆိကမိၣ်ထံဝဲ မ့ၢ်သိးလၢ Trump န့ၣ် တန့ၢ်ဘၣ်နီၤ ပှၤကွဲးန့ၢ် script န့ၣ် အဝဲတဖး script ဘၣ် အဝဲကွၢ်လၢအခိၣ်နူာ်ဟဲပၢၢ်ထီၣ်ယဲန့ၣ် အတဲလီၤ တၢ်ဆိကမိၣ်ဟဲထီၣ်န့ၣ် ဟဲတီလီၤ ပှၤဝဲတဲတဲမုၢ်ဆ့ၣ်လီၤ အဝဲတဲကဒီးလၢအဂၤတမျိုး အပိၢ်စၢ်ကဲန့ၣ် ဒီးအဃိသတးန့ၣ် သးဝဲဒၣ်န့ၣ် သးကဲပှၤကညီကဲလီၤနီၤ သးကဲပှၤကညီကဲလီၤ ပှ့ၢ်လ့လီၤ ပှၤလၢမ့ၢ်စဲးတၢ်တစဲးလီၤ မ့ၢ်တစဲးတၢ်တဘၣ်နီတမံၤဘၣ် ဒီးလၢအဝဲတၢ်ကတိၤဖျိးထီၣ်တလါလါဘျီလါလါလၢအဝဲမ့ၢ်ကတိၤတၢ်န့ၣ် အါတက့ၢ်ဒီးပှၤအါပ့ၤအီၤဒီးပှၤဒဲစုလီၤ. ဘၣ်ဆၣ်သနာ်က့ဒီး မ့ၢ်အတၢ်ကတိၤလၢအဟဲဖျိးထီၣ်သ့ၣ်တဖၣ်န့ၣ်ဒီး မ့ၢ်အကကဲထီၣ်လိၣ်ထီၣ်ထဲလဲၣ် အတကဲထီၣ်လိၣ်ထဲန့ၣ် ပှၤတဆိကမိၣ်လၢၤဘၣ်တၢ်တခါန့ၣ်နီၤ ယကဲလံ ကဘၣ်မ့ၢ်ယဲအံၤ ကဘၣ်မ့ၢ်ပှၤကဲအံၤန့ၣ် အဝံဖဲန့ၣ်လီၤ. မ့ၢ်အကကဲထီၣ်တကဲထီၣ်န့ၣ် အတလိၣ်လၢၤဘၣ်. ဒီးမ့ၢ်က့ၤကွၢ်က့ၤဒ်သိးလၢ Joe Biden ဟီဒ်န့ၣ် တမ့ၢ်လၢပှၤကညီလၢအ style ဟီဒီး တဒ်သိးလိာ်အသးဘၣ်မ့ၢ်ဧါ တဒ်သိးလိာ်သးဘၣ်အဃိသတးဒီး မ့မ့ၢ်လၢ Joe Biden တမ့ၢ်လၢအကတဲညါ ယမၤကဲအံၤ ယမၤကဲအံၤ ထီၣ်တဲတထံၣ်န့ၣ်လၢမူခိၣ်သ့ၣ်ခံလၢမူခိၣ်ဘီမုၢ်နီၤ တတဲဘၣ်. ဘၣ်ဆၣ်သနာ်က့လၢအတၢ်ဖံးတၢ်မၤအိၣ်ကဲလဲၣ်န့ၣ် ပှၤလၢအနၢ်ပၢၢ်တၢ်ကျါန့ၣ် ကွၢ်တထူၣ်တယၤထံန့ၣ် တယာ်ဝဲဘၣ်လီၤ. ပှၤလၢအမ့ၢ်တနၢ်ပၢၢ်တၢ်ဘၣ်တယာ်တၢ်တဘၣ်ဘၣ်န့ၣ် ကဲန့ၣ်လီၤနီၤ Joe Biden ပၢအမဲရကၤကီၢ်ကဟးဂီၤဒီဘ့ၣ်လီၤ. တဟးဂီၤဘၣ်ဒီး မ့ၢ်ဟးဂီၤန့ၣ် ဟးဂီၤဖးယံာ်လံ သမူသကိးသ့ၣ် ဒီးအိၣ်ဒီးအလဲၤက့ၤ အိၣ်ဒီးတၢ်ခဲလၢာ်န့ၣ် ဘၣ်မနုၤဃိလဲၣ် တၢ်စိတၢ်ကမီၤတအိၣ်ဝဲဒၣ်လၢ အဝဲ Joe Biden အစုပူၤခဲလၢာ်ဘၣ်မ့ၢ်နီၤ သမူသကိးသ့ၣ် ဘၣ်မနုၤဃိလဲၣ် နကဒုးဖျိဝဲဒၣ် project တခါခါ က့တခါခါ proposal တခါခါ တၢ်မုၢ်တခါလၢနကမၤတၢ်တခါခါန့ၣ် နကဘၣ်လဲၤခီဖျိတပတီၢ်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  ဝံၤမးဒီးအဝဲဒၣ် Joe Biden န့ၣ် ဆဲးလီၤမံၤဒီးမၤသ့ တမ့ၢ်လၢဟူးထီၣ်တဲခံသၢဒီး Joe Biden မ့ၢ်တဲကဲန့ၣ်ဒီး အဝဲဆဲးလီၤမံၤဘျီဝံၤတမ့ၢ်ယဘၣ်မ့ၢ်နီၤ အါစုအါဘျီလၢဘျီဒိၣ်ထးဘျီဒိၣ်လၢလၢ Senate သ့ၣ်တဖၣ်န့ၣ်န့ၣ် ပှၤမ့ၢ်တထံၣ်ထွဲ ပှၤမ့ၢ်တထံၣ်ဃုာ် ပှၤမ့ၢ်တမၤဃုာ်ဒီး ပှၤမ့ၢ်တဒုးဖျိဝဲဒၣ်န bill သ့ၣ်တဖၣ်န့ၣ် တၢ်ကဲထီၣ်လီၤတသ့ဘၣ် ဒီးနမၤတသ့စ့ၢ်ကီးဘၣ်ဒီးအိၣ်ကတးထီစ့ၢ်ကီးဝဲဒၣ်န့ၣ်လီၤ. ဘၣ်မနုၤလဲၣ် တၢ်တရၢန့ၣ်မ့ၢ်တဲန့ၣ် အဝဲပကတဲလဲၣ် ပတီၢ်ထီတလၢလံနီၤ အဃိန့ၣ်ဒီး ဒ်လဲၣ်ဒ်လဲၣ်ဂ့ၤဒီး ပှၤလၢမ့ၢ်ဘၣ်သးသ့ၣ်ညါအါထီၣ်န့ၣ်ဒီး ယကပာ်လဲၤသနၢၤဝဲဒၣ်သု အဝဲဒၣ်တၢ်ကစီၣ်အ link မ့ၢ်ဂ့ၤဒီးလၢ အဝဲဒၣ် US government website ဖဲတၢ်ဖီလာ်န့ၣ် သုကစၢ်လဲၤဖးက့ၤအီၤဘၣ်ဃးဝဲဒၣ်လၢ ပတဲဒၣ်လၢ border issue သ့ၣ်တဖၣ်န့ၣ်လီၤ. ခီၣ်ထံးဂၤန့ၣ်က့ ယတဲကမၣ်ဝဲဒၣ်အိၣ်က့ၤ ဘၣ်မနုၤလဲၣ် ယတသ့ၣ်ညါလီၤတံၢ်ဘၣ် ယဘၣ်စံးဘျုးဝဲဒၣ်ဒ့မုၣ်တဂၤလၢအဝဲကနၣ်ယတၢ်ကစီၣ်မ့ၢ်နီၤ ဒီးအဝဲအီၤဒုဒီး ဘၣ်သ့ၣ်သ့ၣ်န့ၣ် ကကူၣ်ဘၣ်ကူၣ်သ့လီၤ. ဒီးအဝဲသ့ၣ်ညါနၢ်ပၢၢ်တၢ်အဃိန့ၣ် ဟဲ share န့ၢ်ယၤဝဲဒၣ် information သ့ၣ်တဖၣ်န့ၣ် မ့ၢ်အရ့ဒိၣ်မး ဒီးယက့ၤဃုအါထီၣ်ကဒါက့ၤလၢ website ပူၤဒီး အမ့ၢ်သကွၢ်ကတၢၢ်ဝဲဒၣ်န့ၣ်လီၤ. အပူၤကွံာ်နာ်က့န့ၣ် ယလဲၤကတိၤကမၣ်တၢ်ဒီဒူၣ်ဒီထၢဘၣ်ဃးလၢ border issue သ့ၣ်တဖၣ်န့ၣ် ပတဲ Harris တကျၢၤသံဝဲ ယလဲၤတဲပိာ်ခံကျၢၤ နကီၢ်ဒီး Harris န့ၣ် တၢ်စိတၢ်ကမီၤအိၣ်ဘၣ်ကဲ vice president လီၤနီၤ အအိၣ် vice president တၢ်စိမိၣ်ဘၣ်မနုၤလဲၣ် ကီၢ်အမဲရကၤကဒုးဖျိတၢ်တခါခါန့ၣ် ကဘၣ်လဲၤခီဖျိတၢ်ပတီၢ်တဖၣ်ပတီၢ်လၢပဒိၣ် ဘျီဒိၣ်ထးဘျီဒိၣ်လးစံးန့ၣ် မနုၤသ့ၣ်တဖၣ်န့ၣ်နီၤ ပှၤမ့ၢ်သ့ၣ်တဖၣ်န့ၣ် မ့ၢ်တထံၣ်ဃုာ်မ့ၢ်တဒုးဖျိနၤဘၣ်န့ၣ် နကဲကီၢ်ခိၣ်နာ်က့န့ၣ် နမၤတသ့ဘၣ် အိၣ်စ့ၢ်ကီးဝဲဒၣ်န့ၣ်လီၤ. အဝဲခါန့ၣ် ပမ့ၢ်တဲလၢထံရူၢ်ကီၢ်သဲးတၢ်ဖံးတၢ်မၤန့ၣ် အပတီၢ်ရၤမး စူးပံၤပူၤဒၣ် အဝဲဒၣ်ပှၤလၢအမ့ၢ်မၤထံရူၢ်ကီၢ်သဲးမးဒီးအနၢ်ပၢၢ်လီၤ. တမၤထံရူၢ်ကီၢ်သဲးဘၣ်န့ၣ် မ့ၢ်နၢ်ပၢၢ်ထံရူၢ်ကီၢ်သဲးတၢ်ဖံးတၢ်မၤတစဲးတမှဲၤန့ၣ် နကနၢ်ပၢၢ်လီၤ. မ့ၢ်တနၢ်ပၢၢ်နီတစဲးဘၣ်ဒီးတနၢ်ပၢၢ်ဘၣ်လီၤမ့ၢ်နီၤ. အဃိသတးန့ၣ်ဒီး အဝဲ ဘၣ်ဃးဝဲဒၣ်လၢ border issue န့ၣ် ပကတဲလဲၣ် တၢ်ပာ်ဒ့ၣ်ပာ်ကမၣ်ဝဲဒၣ် Joe Biden တၢ်ပာ်ကမၣ်ဝဲဒၣ် Harris ဒီးအမ့ၢ်တၢ်ကယၢၤနီၤ တၢ်ဂံၢ်စၢ်အိၣ်ဖးဒိၣ်ညါ ဒီးတၢ်ဂံၢ်စၢ်သ့ၣ်တဖၣ်န့ၣ် အဝဲသ့ၣ်ဂုာ်ကျဲးစၢးဝဲတၢ်ကယၢၤ တမ့ၢ်လၢအမံဘၣ်အသးလံတက့ၢ်ဒီး အက့ၤမံလၢလီၢ်မံခိၣ်တမ့ၢ်ဘၣ်. အမၤဝဲတၢ်ကယၢၤနာ်က့ အတၢ်တကဲထီၣ်သးဘၣ်. ဒီးတၢ်တကဲထီၣ်သးဘၣ်န့ၣ် ယပာ်လီၤန့ၢ်သု information လၢ description box န့ၣ် လဲၤဖးဝဲဒၣ်. ဘၣ်ဆၣ်န့ၣ် ယကဒုးနဲၣ်ဝဲဒၣ်ဖဲဖဲတစဲးဖိဘၣ်ဃးဝဲဒၣ်လၢ အဝဲဒၣ် America government အ website တဘ့ၣ်လၢကတိၤဝဲဒၣ်ဘၣ်ဃးလၢ စဲးဖိဒီးပကတဲဝဲဒၣ်ထဲဖုၣ်ကိာ်လီၤမ့ၢ်နီၤ ဘၣ်မနုၤဃိလံာ်န့ၣ်ဖးထီ နမ့ၢ်ဖးန့ၣ်ဖးထီကံ ဒီးတချုးလၢပကဒုးနဲၣ်သးလံာ်တဘ့ၣ်န့ၣ် ပကတဲထီၣ်သးဖဲဖဲအံၤလၢ ကွၢ်ဝဲဒၣ်တၢ်ဂီၤတဘ့ၣ်နီၤ ဘၣ်မနုၤဃိလဲၣ် အဝဲဒၣ် information သ့ၣ်တဖၣ်န့ၣ် ပမ့ၢ်ကနၣ်န့ၣ် ပမ့ၢ်သ့ၣ်ညါဒီး ကကဲဝဲဒၣ် တၢ်လၢပမၤန့ၢ်ဝဲဒၣ် တၢ်လၢပတသ့ၣ်ညါဘၣ်နီၤ. တၢ်ဆၢတဲာ်ဟီဒုန့ၣ် ကွၢ်လၢသုကဆၢတဲာ်န့ၣ် သုဆၢတဲာ်သ့လီၤ တကမၣ်ဘၣ်မ့ၢ်နီၤ အိၣ်လၢသုကစၢ်စုပူၤန့ၣ်လီၤ. ဖဲဖဲန့ၣ်နီၤ လၢ Trump ပၢတၢ် တၢ်ထိၣ်သတြီၤန့ၢ်ပှၤလၢ Trump ပၢတၢ်စိၤဒီး Joe Biden ပၢတၢ်စိၤန့ၣ်နီၤ ဘၣ်ဃးလၢပတဲဝဲဒၣ်လၢ immigration နီၤ တၢ်ဘၣ်မနုၤဃိလၢ immigration သ့ၣ်တဖၣ်န့ၣ်န့ၣ် ဟဲဝဲနုာ်န့ၣ် ဟဲလၢဖိးသဲစးအိၣ် ဟဲလၢအပာ်ဒီး document အိၣ် အဟဲတပာ်ဘၣ်အိၣ် ဘၣ်မနုၤလဲၣ် ထံဆၢကီၢ်ဆၢ immigration သ့ၣ်တဖၣ်န့ၣ် ကဟဲဝဲဒၣ်လၢကျဲအမျိုးမျိုးလီၤ မ့ၢ်ဧါ. တနီၤနီၤဒီးကဟဲဝဲဒၣ်လၢတီၣ်ထီၣ်လံာ်တီၣ်ထီၣ်လဲၢ်ဖျိဝဲဒၣ် ဝဲဒၣ်ဒိးစဲးဝဲဒၣ်ဖျိမုၢ်နီၢ်နီၢ်န့ၢ်ဘၣ်လံာ်လၢဟဲ တနီၤတမ့ၢ်ဘၣ်ထီၣ်ဂီၤပာ်ဒူၣ်ကပၤထီၣ်ဂီၤပာ်ဟဲဆွံန့ၢ်ဆူၣ်သးအိၣ်က့ၤစ့ၢ်ကီးတနီၤ ဘၣ်မနုၤဃိလဲၣ် တၢ် border ဒီးကအိၣ်ဝဲဒၣ်တဘျုးတီၤညါလၢကီၢ်ဆၢဖဲအမဲရကၤန့ၣ်နီၤ ဘၣ်ကွၢ်ဆၢၣ်မဲာ်ဝဲဒၣ် issue တခါအံၤန့ၣ် ဒီးဖဲလၢ Trump အစိၤန့ၣ်နီၤ ဒီး Trump ဒီးဖဲ 17 18 19 20 မ့ၢ်ဧါ 17 18 19 20 အီၤဒီးပတဲတ့ၢ်မးလၢ Trump ပၢတၢ်စိၤန့ၣ်နီၤ အဝဲဒၣ်တမ့ၢ်လၢ အဝဲဒၣ် immigration တအိၣ်ဘၣ်ဒီးတမ့ၢ်ဘၣ် အအိၣ် အအိၣ်ဒၣ်ကယၢၤ အအိၣ်ဒၣ်ကယၢၤတၢ်မ့ၢ်သးအစှၤ အစှၤကီးတစဲးဖိ အအိၣ်ဒၣ်ကယၢၤနာ်က့အစှၤမ့ၢ်နီၤ အဃိဒီးပမ့ၢ်တဲလၢ Joe Biden တဂၤ ကဲကဲကဲ လဲၤလူၤပံဒီး လီၤဂာ်လၢ Trump စိၤဒီး တၢ်ကဲတအိၣ်ဘၣ် တမ့ၢ်ယဲဘၣ်အအိၣ် တၢ်မ့ၢ်သးအစှၤကီးစဲးဖိနီၤ ဒီးဘၣ်မနုၤတၢ်လၢ immigration သ့ၣ်တဖၣ်န့ၣ် အဝဲ နမ့ၢ်လဲၤကွၢ်ဝဲဒၣ်လၢ charge အအါထီၣ်ဝဲဒၣ်ကိးနံၣ်ဒဲးဒီးကိးထၢဒဲးလီၤနီၤ လၢ Obama စိၤန့ၣ်စှၤလီၤ စှၤဘျီဒီး အဝဲက့ၤထီၣ်ဒီးဝဲဒၣ်လၢ Trump စိၤန့ၣ် က့ၤထီၣ် ထီၣ်ထီၣ်ဘျီဒီးလၢ Joe Biden အစိၤန့ၣ် ထီၣ်အါထီၣ်ဒီး ဘၣ်မနုၤလဲၣ် အဝဲဟီၣ်ခိၣ်ချၢဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်သၣ်ဝံၤလီၤဒိ တၢ်ပှ့ၤတၢ်ကလံၤ တၢ် ပကတဲတ့ၢ်မး မုၢ်မဆါတနံၤညါအံၤ တၢ်ကိၢ်တၢ်ဂီၤသ့ၣ်တဖၣ်န့ၣ် ပတလိၣ်တဲလၢအဂ့ၢ်လၢၤဘၣ် အတဒ်သိးလၢညါဘၣ်မ့ၢ်နီၤ အိၣ်ထဲတၢ်ကိၢ်တၢ်ဂီၤ အဃိန့ၣ် ပှၤအါဂၤန့ၣ် ဂုာ်ကျဲးစၢး ဃုဝဲဒၣ်ကျဲလၢကလဲၤဘၣ်ဝဲဒၣ်ထံကီၢ်လၢအအိၣ်ဒီး ပတဲလဲၣ် ပအိၣ်ဃီဒီးတၢ်အိၣ်မူလၢအပတီၢ်ဂ့ၤန့ၢ်ဘၣ်တၢ်ဖံးတၢ်မၤ အိၣ်ဘၣ်အီၣ်ဘၣ်ကပတီၢ်အိၣ်မ့ၢ်နီၤ ဒ်သိးလၢ Mexico သ့ၣ်န့ၣ် မၤဘၣ်ဝဲလဲၣ် အဃိန့ၣ်ဒီး လဲၤစံၣ်ဃီၤဝဲဒၣ်ဒီးလဲၤဃု မ့ၢ်တဲလဲၤဃုအ future နီၤ နီၢ်တၢ်လဲၤဒီးဝဲဒၣ် legal ခဲလၢာ်ဘၣ် ဒ်သိးတဲမ့ၢ်နီၤ လဲၤထီၣ်ဒီးဂီၤပာ်ဒူၣ်ကပၤအိၣ်ဒီးတနီၤ အဖီခိၣ်ဒီး ပှၤကိးမုၢ်နံၤဒဲးန့ၣ် ပှၤသ့ၣ်တဖၣ်န့ၣ် ဃုဝဲဒၣ်အ future ဒီးလဲၤနုာ်ဆူၣ်ဝဲဒၣ်လၢအဝဲဒၣ်အမဲရကၤကီၢ်ဆၢသ့ၣ်တဖၣ်ဒ်အံၤအိၣ်အဖီခိၣ်န့ၣ် အါထီၣ်ဝဲဒၣ်ကိးမုၢ်နံၤန့ၣ်လီၤ. အဃိန့ၣ်ဒီး ဆိကမိၣ်သးဆူမဲာ်ညါ Trump မ့ၢ်ကဲထီၣ်ဝဲဒၣ်ကီၢ်ခိၣ်သပှၢ်ကတၢၢ်န့ၣ် ဆူမဲာ်ညါ လွံၢ်နံၣ်ဝံၤလီၢ်ခံန့ၣ် ပကဟဲက့ၤထံၣ်လိာ်သးဒီးအသီတဘျီဒီး ပကဟဲက့ၤကွၢ်သကိးဝဲဒၣ် charge ဒီး information လၢ Trump တဲဝဲဒၣ်သးကဘှါရှဲဝဲဒၣ်ဘၣ်ဃးလၢကီၢ်ဆၢတခါအံၤ ကကဲထီၣ်လိၣ်ထီၣ်ဝဲဒၣ်ဆံးလဲၣ် ပတသ့ၣ်ညါဘၣ်မ့ၢ်နီၤ နာ်က့ပမ့ၢ်တဲန့ၣ် ယံာ်တလၢ ဘၣ်မနုၤအဃိလဲၣ် အဝဲဒၣ်ကဲတကဲ ပတသ့ၣ်ညါလၢအမ့ၢ်ကဲဘၣ်ဖုးန့ၣ် တဲဝဲဒၣ်သးကမၤဝဲဒၣ်တခါအဃိန့ၣ် ပှၤအါဂၤမုၢ်လၢ်ဝဲဒၣ်လၢတၢ်ဂ့ၢ်တခါအံၤန့ၣ် မ့ၢ်စ့ၢ်ကီးဝဲဒၣ် problem ဖးဒိၣ်လၢ ပှၤမုၢ်လၢ်ဝဲဒၣ်လၢ Trump ကဘှါရှဲဝဲအဃိန့ၣ်ဒီး အဝဲဒၣ်ခံနံၣ်မ့ၢ်ဂ့ၤ လွံၢ်နံၣ်မ့ၢ်ဝံၤလီၢ်ခံန့ၣ် ပကဟဲထံၣ်လိာ်သးတဘျီဃီဒီး ပကကွၢ်ဆၢကွၢ် ဘၣ်ဃးလၢ border တခါအံၤ Trump မၤဝဲဒၣ်ကဲထီၣ်လိၣ်ထီၣ်ဝဲဒၣ်ထဲလဲၣ် ဒ်သိးလၢပကကွၢ်သကိးဝဲဒၣ်ခဲခဲအံၤ ပကွၢ်သကိးဝဲဒၣ်ခဲခဲအံၤလၢအပူၤကွံာ်လွံၢ်နံၣ်န့ၣ် Trump မၤဝဲဒၣ်တၢ်သ့ၣ်တဖၣ်န့ၣ်န့ၣ်နီၤ တမ့ၢ်လၢအိၣ်တ့ၢ်န့ၢ်ယၤလၢ zero တမ့ၢ်ကဲဘၣ် အတၢ်အိၣ်က့ ဘၣ်ဆၣ်န့ၣ် မၤလၢမၤထီၣ်လၢအဝဲဒၣ် Joe Biden ကၠိဒီး နးတပျးဒီးကဲမ့ၢ်ဧါ Trump ပၢတၢ်ကၠိဒီးအိၣ်ဂီၢ်ဖဲ ပတဲတမးနီၤ 2017 န့ၣ် အိၣ်ဂီၢ်ဖဲ လွံၢ်ကလီၢ်ဘျဲၣ် တနံၣ်ဒီးအါထီၣ်ဒ်သိးပတဲမ့ၢ်နီၤ ယဲၢ်ကလီၢ်ဘျဲၣ် 2019 ဒီး ခွံကလီၢ်ဘျဲၣ် 2020 အတၢ်လီၤစှၤနီၤ ပှဲၤပှဲၤန့ၣ်လီၤ နာ်က့ကကွဲၢ်ဟီတတုၤဘၣ် မၤလၢ Joe Biden ပၢတၢ်တထံၣ်ဘျီဒီး အဝဲအိၣ်ပသ့ၣ်ညါလၢ အကလီၢ်ဘၣ်လၢ တကကွဲၢ်ဘျဲၣ် ခံကွဲၢ်ဘျဲၣ် ခံကွဲၢ်ဘျဲၣ် ခံကွဲၢ်ဘျဲၣ်လဲၤလဲၤလီၤအဃိန့ၣ် ပတဲ double မးတကးဘၣ်နီၤ အတၢ်န့ၣ် double မးတကးဘၣ်လၢ triple ညါနီၤ အါန့ၢ်ဝဲဒၣ်လၢ Trump ပၢတၢ်ကၠိအဃိန့ၣ်ဒီး အဝဲဘၣ်ဝဲဒၣ် Donald Trump အထးခိၣ်ဆၣ်ကၢကၢန့ၣ်နီၤ အဃိသတးန့ၣ် တၢ်ဂ့ၢ်တခါအံၤလၢ ပှၤအါဂၤဘၣ်သူၣ်ဘၣ်သးဝဲဒၣ်လၢ အဝဲဒၣ်တၢ်ကဘှါရှဲန့ၢ်ဝဲဒၣ်ဘၣ်ဃးလၢ immigration issue လၢ border သ့ၣ်တဖၣ်န့ၣ်မ့ၢ်နီၤ ဒီးပှၤမုၢ်လၢ်ဝဲဒၣ် Trump ဒိၣ်မးလီၤအဃိဒီး ပှၤမုၢ်လၢ်ဝဲဒၣ်လၢ Trump န့ၣ်ကဟဲက့ၤ ဒီးကဘှါရှဲဝဲဒၣ်လီၤ. ဒီးလၢအဂုၤအဂၤစ့ၢ်ကီး ပှၤမုၢ်လၢ်ဝဲဒၣ်လၢ Trump န့ၣ် ကဟဲက့ၤဘှါဝဲဒၣ်တၢ်ဂ့ၢ်ကီသ့ၣ်တဖၣ်န့ၣ် လၢအဂၤအိၣ်တ့ၢ်စ့ၢ်ကီးဝဲဒၣ်န့ၣ်လီၤ. ဒီးဖဲဖဲအံၤပကတဲန့ၢ်ဝဲဒၣ် charge အသီတဘ့ၣ်နီၤ ပကွၢ်ဝဲဒၣ်လၢဖဲအံၤနီၤ ဒ်သိးမ့ၢ်ကယပျးတခါန့ၣ် အကဲနီၣ်ဂံၢ်မ့ၢ်နီၤ ခဲခဲအံၤဒီးပကွၢ်က့ၤဝဲဒၣ်လၢ charge မ့ၢ်နီၤ လၢ US Mexico border ဟီန့ၣ်န့ၣ် ပှၤဟဲဝဲနုာ်လၢ illegal လၢတဖိးသဲစး ပတဲထီၣ်ဂီၤမုၢ်ဂီၤပာ်ဒူၣ် ဟဲဝဲနုာ်လၢတၢ်ကဆူးတၢ်ကတ့ၤလံာ်လဲၢ်တအိၣ်ဘၣ်တရၢန့ၣ်မ့ၢ်နီၤ အဃိဒီးက့ၤကွၢ်လၢ Trump ကၠိန့ၣ် ဒ်သိးပတဲန့ၣ်မ့ၢ်နီၤ အိၣ်ဝဲဒၣ်ထဲထဲအံၤလီၤနီၤ အိၣ်ဝဲဒၣ်ထဲန့ၣ် 1 million ဒ်တတုၤနီတဘျီဘၣ် အတၢ်နာ်ဝဲ 2019 န့ၣ် နာ်က့တတုၤ 1 million ဘၣ် လၢ်လီၤလၢ Joe Biden ကၠိထံၣ်ယၤ 2021 2023 24 တပၣ်ဒံးဘၣ် နာ်က့ 24 နာ်က့န့ၣ် အတၢ်အါယံာ်လီၤမ့ၢ် ဒ်သိးမ့ၢ်ကအိၣ်ခံကကွဲၢ်ဘျဲၣ်စ့ၢ်ကီးလီၤနီၤ ထီၣ်ဝဲဒၣ်လၢတကကွဲၢ်ဘျဲၣ် ခံကကွဲၢ်ဘျဲၣ် တကကွဲၢ်ဘျဲၣ် ခံကကွဲၢ်ဘျဲၣ်လဲၤန့ၣ်ဘျီဒီး အဝဲဒၣ် အဃိသတးန့ၣ်ဒီး တၢ်သ့ၣ်တဖၣ်မ့ၢ်ဝဲနုာ်လၢပကီၢ်ပူၤအါတလၢလီၤဒီးတၢ်ပံၤပိာ်နီၤ အီၣ်ထွံၣ်အီၣ်သၣ်မံညီၤ ပှၤထွံၣ်ပှၤသၣ်မံညီၤလီၤမၢ် ပှၤတရၢလၢဟဲဝဲနုာ်လီၤတရၢန့ၣ် အမၤအဃိန့ၣ်န့ၣ် အိၣ်အမျိုးမျိုးလီၤ problem သ့ၣ်တဖၣ်အံၤ ဒီးဒ်န့ၣ်အသိးဒီး တုၤလၢအဟဲဝဲနုာ်ဝဲဒၣ်ထဲထဲထဲန့ၣ်ဒီး အဝဲန့ၣ်လၢ Trump အကၠိ အဝဲလၢ Joe Biden အကၠိ ပကွၢ်ဝဲဒၣ်လၢ channel ပသ့ၣ်ညါလီၤနီၤ အဃိန့ၣ်ဒီး လၢ Donald Trump အကၠိနာ်က့တအိၣ်ဘၣ်တမ့ၢ်ဘၣ် အိၣ်လီၤတၢ်က့မ့ၢ်နီၤ တမ့ၢ်သးဒ်သိးပတဲန့ၣ် အိၣ်အါဒၣ်စှၤန့ၣ်လီၤ. ဒီးဖဲဖဲအံၤန့ၣ် အဝဲဒၣ်ဖဲအံၤန့ၣ် ပကွၢ်ဝဲဒၣ်ပှၤလၢဟဲလံဒီးအဝဲဒၣ်ပတဲမးလၢ illegal သ့ၣ်တဖၣ်န့ၣ်ဒီး တၢ်က့ၤဆှၢက့ၤအီၤ တၢ်က့ၤဆှၢခိၣ်ခံက့ၤအီၤသ့ၣ်တဖၣ်န့ၣ် နာ်က့ဒီး လၢ Trump အကၠိန့ၣ် နကထံၣ်ဘၣ်ဝဲဒၣ် အိၣ်ထဲထဲမ့ၢ်နီၤ 17 န့ၣ် Donald Trump က့ၤဆှၢခိၣ်ခံပှၤကညီထဲအံၤ 18 န့ၣ်ထဲအံၤ 19 ထဲအံၤ 20 ထဲအံၤ ဒီးအဃိန့ၣ် မ့မ့ၢ်လၢ Joe Biden အကၠိနာ်က့န့ၣ် ဟဲနုာ်အါဒီးအဝဲနာ်က့က့ၤဆှၢခိၣ်ခံဝဲအါစ့ၢ်ကီးန့ၣ်လီၤ. အဝဲဒၣ် တၢ်တခါအံၤဒီး ဆးတဘ့ၣ်အံၤဒီး အကဲဝဲဒၣ်ဘၣ်ဃးလၢတၢ်က့ၤဆှၢခိၣ်ခံဒၣ်ပှၤလၢဟဲဝဲနုာ် တဖိးသဲစးဘၣ်သ့ၣ်တဖၣ်န့ၣ်မ့ၢ်နီၤ. အဃိန့ၣ်ဒီးလၢ Trump အကၠိန့ၣ် ဟဲနုာ်စှၤဒီးအဝဲက့ၤဆှၢခိၣ်ခံဝဲဒၣ်စှၤစ့ၢ်ကီး ဒီးလၢအဝဲဒၣ် Joe Biden အကၠိဖဲစးထီၣ် 2021 2023 န့ၣ် ဟဲနုာ်အါ နာ်က့ဒီးအဝဲက့ၤဆှၢခိၣ်ခံဝဲဒၣ်အါစ့ၢ်ကီးန့ၣ်လီၤ. အဝဲပှၤလၢအက့ၤ တၢ်က့ၤဆှၢခိၣ်ခံအီၤတရၢန့ၣ်မ့ၢ်နီၤ. ဒီး Trump မ့ၢ်ကဲထီၣ်ဝဲဒၣ်ကီၢ်ခိၣ်န့ၣ် Trump ကဆှၢခိၣ်ခံဝဲဒၣ်န့ၣ် တဘျီဘျီန့ၣ်လၢအကကွဲၢ်ညါအဃိန့ၣ် တဘျီဘျီလၢအကကွဲၢ်ညါဒီး ဆိကမိၣ်သးမ့ၢ်ဆှၢခံဝီသၢဝီဒီး အတၢ်ကၠီထီၣ်ညါက့လီၤနီၤ တဘျီတကွဲၢ်တဘျီကွဲၢ်ဒီး အဝဲန့ၣ် ဒ်န့ၣ်အသိးလၢတခါနာ်က့နီၤ migrant ပှၤလၢဟဲဒီးတၢ် return က့ၤ ပှၤတရၢလၢပတဲတ့ၢ်မးလၢဟဲဘျီဒုး အတအိၣ်ဒီးအဝဲ အ document လီၤတံၢ်လီၤဆဲးဘၣ် ဒီးဟဲမၤဒီး မၤဝဲဒၣ်ဒ်သိး မၤတၢ်ကမၣ် မၤတၢ်မနုၤတၢ်တကျးလၢပှၤက့ၤဆှၢက့ၤအီၤမ့ၢ်နီၤ အိၣ်ဝဲဒၣ်ထဲထဲအံၤ အဃိန့ၣ်လၢ Trump အကၠိနာ်က့ဒုး ဆှၢက့ၤအီၤဖးအါညါ ဒီးလၢ Joe Biden ဒီးက့ၤဆှၢက့ၤဝဲဒၣ်စှၤကဲး ပှၤတရၢဒီးတမ့ၢ်လၢပှၤ return က့ၤအီၤလၢယိယိတမ့ၢ်လၢၤဘၣ် ပှၤတရၢဒီးမၤသးလၢ အိၣ်ဝဲဒၣ်ဒ်သိးလၢ ပှၤဟဲလၢတဘၣ်ဖိသဲစးဘၣ်ပၠးလံ မၤကမၣ်ပၠးတၢ်ဒူၣ်န့ၣ်ဟီဒုး ပှၤက့ၤဆှၢက့ၤအီၤဒုး အိၣ်ဝဲဒၣ်ပှဲၤပှဲၤန့ၣ်လီၤ. အဝဲန့ၣ်န့ၣ် လၢပတဲဘၣ်န့ၣ်လီၤသး ပဟ့ၣ်နီၤဟ့ၣ်ခီသး information နီၤ ဒီးဖဲဖဲအံၤန့ၣ် ယကဒုးနဲၣ်ဝဲဒၣ်သုလၢအဝဲဒၣ် US government Joe Biden urging Congress တၢ်တခါအံၤမ့ၢ်နီၤ ပကမ့ၢ် apply ယၤ ယတသ့ၣ်ညါဘၣ် တၢ်တခါအံၤ apply မ့ၢ်န့ၣ် ဒီးဖျါထီၣ်တခါဒီး ပံတနံၤသုကွၢ်တပျၢ်ဘၣ်. သနာ်က့ဒီး delay delay ဂ့ၤအံၤနီၤ အဝဲဒၣ်သမူသကိးသ့ၣ်လဲၤကွၢ်ဝဲဒၣ် ယအဲၣ်ဒိးဟ့ၣ်ဂံၢ်ဘါဝဲဒၣ်လၢလဲၤကွၢ်သုကစၢ်လဲၤဃုသ့ၣ်ညါက့ၤအီၤ, သုမ့ၢ်ဖးကီၤလၤဝါမ့ၢ်တဘၣ်ဘၣ်န့ၣ် ကွဲမုာ်ဝဲဒၣ်သုဖိသုလံၤလၢဖးကီၤလၤဝါဘၣ်န့ၣ်န့ၣ် တဲပၠးစၢၤသုမ့ၢ်နီၤ. မ့ၢ်တလိၣ်ဘၣ်ဖးခဲလၢာ်ခဲဆ့သ့ၣ်ညါခဲလၢာ်ဘၣ်, ဖးလၢမ့ၢ်သ့ၣ်ညါထွဲန့ၣ်ဘၣ်လီၤ. မ့မ့ၢ်ဒၣ်ဒီးယကတဲဝဲဒၣ်ဖဲတစဲးဖိ လၢအဝဲဘၣ်ဃးဝဲဒၣ်လၢအဝဲဒၣ် remark by President Biden ဘၣ်ဃးလၢတၢ်ကဘှါဝဲဒၣ်ကီၢ်ဆၢ ပတဲဝဲဒၣ်ကီၢ်ဆၢ issue တခါန့ၣ်မ့ၢ်နီၤ, ဖဲန့ၣ်ဒၣ်အဝဲ အကွဲးလီၤဝဲဒၣ်အိၣ်တခါတခါတခါ အဂ့ၢ်အကျိၤခဲလၢာ် စးထီၣ်ဝဲဒၣ်တဆီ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 မ့ၢ်နီၤ, သုမ့ၢ်လဲၤကွၢ်က့ၤန့ၣ် အိၣ်ဝဲဒၣ်ဖဲန့ၣ်လီၤ. The White House နီၤ အဃိသတးန့ၣ် ယကပံက့ၤအီၤနီၤ, ဘၣ်မနုၤဃိလဲၣ် ယတအဲၣ်ဒိး share ဝဲဒၣ် website သ့ၣ်တဖၣ်အံၤအါအါဘၣ်, ဘၣ်ယိၣ်လၢ ပှၤတဟ့ၣ်ပှၤအခွဲးစ့ၢ်ကီးဘၣ်မ့ၢ်နီၤ. မ့မ့ၢ်လၢ screenshot န့ၣ် တဲတမံၤဒီး အဝဲကဲဝဲ website အဃိသတးန့ၣ်ဒီး ခဲခဲအံၤန့ၣ် ယကဘၣ်မၤကလဲၣ်ခီဒံး ယမၤဒၣ်ကဲ ဆးတဘ့ၣ်ဟီဒီး ပာ်တ့ၢ်ဘၣ်စၢၤ ဆးတဘ့ၣ်ဟီဒီး ပာ်တ့ၢ်ဘၣ်စၢၤနီၤ ယက OK ဖဲလၢမက ယဒုးနဲၣ်ဝဲဒၣ် website တခါန့ၣ်နီၤ အဝဲဘၣ်ဃးဝဲဒၣ်လၢ ဖဲအပူၤကွံာ်ဃိးလါ ဖဲလါ February န့ၣ် Joe Biden န့ၣ်နီၤ အဝဲ ကတိၤသကိးတၢ်လၢအဝဲသ့ၣ်ကဒုး အဝဲသ့ၣ်တ့ထီၣ်ဝဲဒၣ် bill တခါမ့ၢ်နီၤ ဘၣ်မနုၤလဲၣ် bill န့ၣ် တချုးလၢအဖျိဒံးဘၣ်န့ၣ် ကဲ bill မ့ၢ်ဖျိလီၤန့ၣ် ကကဲထီၣ်ဝဲဒၣ်လၢ law အဃိသတးန့ၣ်ဒီး အဝဲ ပကတဲန့ၣ်မးလၢ ပမ့ၢ်တဲလၢတၢ်ကတိၤယိယိဖိလၢပနၢ်ပၢၢ်အီၤညီညီန့ၣ် Joe Biden န့ၣ် ရဲၣ်ကျဲၤဝဲဒၣ်တၢ်ရဲၣ်တၢ်ကျဲၤလၢအဝဲသ့ၣ် ဘၣ်မနုၤဃိလဲၣ် နကဘှါဝဲဒၣ်ကီၢ်ဆၢတၢ်ဂ့ၢ်ကီသ့ၣ်တဖၣ်န့ၣ် နကလိၣ်ဘၣ်စ့နီၤ နကလိၣ်ဘၣ်စ့ဝဲဒၣ်လၢနကဘၣ်ပှ့ၤတၢ်မနုၤ နကဘၣ်ငါပှၤညီ နကဘၣ်မၤမနုၤနီၤ electronic တၢ်ပီးတၢ်လီ ဘၣ်မနုၤလဲၣ် ခဲခဲအီၤဒုန့ၣ် ပကတဲလဲၣ်ပှၤ ပၢၤကီၢ်ဧါ ပှၤလၢအိၣ်ခိးဝဲဒၣ်တၢ်ဘံၣ်တၢ်ဘၢဖဲ ကီၢ်ဆၢတၢ်စိာ်တရၢန့ၣ်အီၤဒုန့ၣ် အဝဲသ့ၣ်အီၤဒုန့ၣ် ဘၣ်လီၤဝဲဒၣ် UD 24 hour နီၤ ဘၣ် change ဝဲဒၣ်တဂၤတဂၤတဂၤ မၤပြၢတၢ်ဒီးနၣ်ရံၣ်တၢ်ဆၢကတီၢ်လီၤ မ့ၢ်တဲတမ့ၢ်နီၤ holiday ဒီးတ holiday ဘၣ်ဘၣ် ဘၣ်မနုၤဃိလဲၣ် ဘၣ်ခိးဝဲဒၣ်ဃံးဃံးလီၤ. လၢတၢ်ကဘှါဝဲဒၣ် တၢ်ကဘှါဝဲဒၣ် issue တခါအံၤအဂီၢ်န့ၣ်နီၤ Joe Biden ကတိၤသကိးဝဲဒၣ်ဂ့ၢ်လၢကဘၣ်မၤဝဲဒၣ် ကလိၣ်ဘၣ်ဝဲဒၣ်စ့မနုၤမတၤသ့ၣ် ကဘှီဝဲဒၣ် issue သ့ၣ်တဖၣ်အဂီၢ်န့ၣ် ဒီးအန့ၣ်လၢအပူၤကွံာ်ဝဲဒၣ် လါ February မ့ၢ်နီၤ ပူၤကွံာ်ဃိးလါလံ ဒီးအဝဲတဲ Joe Biden ကတိၤဝဲဒၣ်တၢ်ဂ့ၢ်တခါအံၤဒီးလၢ တဲဝဲဒၣ်လၢအပူၤကွံာ်တလါန့ၣ် သးဟူးဂဲၤဒီး သးဂုာ်ကျဲးစၢးဝဲဒၣ်လၢ အဝဲဒၣ် တၢ်ဂ့ၢ်တၢ်ကျိၤတခါအံၤ တၢ်ကဒုးဖျိအီၤ မ့ၢ်ဖျိလံဘၣ်ဒီး အဝဲကန့ၢ်ဘၣ်ဝဲဒၣ်စ့သ့ၣ်တဖၣ်န့ၣ်လၢ ကလဲၤဘှါဝဲဒၣ်တၢ်ဂ့ၢ်ကီသ့ၣ်တဖၣ်န့ၣ်လၢကဘၣ်ပှ့ၤမနုၤ ကဘၣ်ပှ့ၤမတၤ ကဘၣ်တ့တၢ်မနုၤ ဘၣ်မနုၤဃိလဲၣ် တၢ်လၢ Joe Biden န့ၣ် အဝဲအဲၣ်ဒိး treat ဝဲဒၣ် immigration သ့ၣ်တဖၣ်န့ၣ်ဟီဒုန့ၣ်လၢ fair မ့ၢ်နီၤ တမ့ၢ်ဒ်သိးလၢ treat ဒ်သိးလၢ ဆၣ်ဖိကီၢ်ဖိဒီး ဟီက့ၤတီၢ်က့ၤယဲန့ၣ်တမ့ၢ်ဘၣ်မ့ၢ်နီၤ အဝဲကမၤဝဲဒၣ်တၢ်ရဲၣ်တၢ်ကျဲၤတခါခါလၢ မ့ၢ်ဟဲလၢဘၣ်လၢဖိးသဲစးကျါဒီးဖိး ဘျီဒုဒီး တၢ်ကထၢဖှိၣ်ဝဲတၢ်ဂ့ၢ်တၢ်ကျိၤ မ့ၢ်ဟဲလၢဖိးသဲစးဘၣ်ကျါဒီး အဝဲသ့ၣ်ကဘၣ် treat ဝဲဒၣ် ပှၤတဒူၣ်န့ၣ်ကလဲၣ် ကဘၣ်ဆှၢက့ၤအီၤကလဲၣ် ကဘၣ်မၤကလဲၣ်န့ၣ် အဃိတၢ်ရဲၣ်တၢ်ကျဲၤခဲလၢာ်ခဲဆ့န့ၣ် အိၣ်ဝဲဒၣ်လၢအစုပူၤကစီဒီ ဒီးလၢ ဘၣ်ဆၣ်သနာ်က့ဒီးလၢလီၢ်ခံန့ၣ် တဲဝဲဒၣ် အတီၣ်ထီၣ်ဝဲဒၣ်လံာ်တခါန့ၣ် လဲၤထီၣ်ဝဲဒၣ်လၢ Senate ဟီ တဆီတဆီလၢအလံာ်န့ၣ်ကတးထီသးဖဲန့ၣ် အဝဲဒၣ်ပှၤတဒုးဖျိဘၣ်မ့ၢ် ဖဲတဲန့ၣ် ပှၤတဒုးဖျိဝဲဒၣ် အတၢ်ရဲၣ်တၢ်ကျဲၤတခါအံၤဘၣ် မ်ပှၤတထံၣ်ဃုာ်အီၤဘၣ် အဃိန့ၣ် မ့ၢ်တဖျိဘျီဒီး Joe Biden နာ်က့မၤတၢ်တသ့က့ဘၣ်နီၤ တမ့ၢ်လၢတၢ်စိတၢ်ကမီၤအိၣ်ပှဲၤတုၤလၢစုပူၤခီလၢၤဘၣ် ဒ်သိးယတဲန့ၣ် အဝဲသ့ၣ်န့ၣ် ကဘၣ်တီၣ်ထီၣ်ဝဲတဆီခံဆီသၢဆီ ကဘၣ်တဲတကိး ပှၤအါဂၤမ့ၢ်သးလီၤဘျီ ပှၤမ့ၢ်ထံၣ်လၢကြၢးမးဒီး ကကဲထီၣ်ဒီးအဝဲ ဘှါဝဲဒၣ်ကန့ၢ် ဘၣ်ဆၣ်န့ၣ်လၢအဝဲတိာ်ပာ်ဝဲဒၣ်လၢ ကဘှါဝဲဒၣ်ကီၢ်ဆၢတၢ်ဂ့ၢ်ကီသ့ၣ်တဖၣ်န့ၣ်ဒီး တီၣ်ထီၣ်ဝဲဒၣ်ဒီး အတၢ်တဖျိဘၣ်အဃိသတးန့ၣ် အတၢ်ကတးထီၣ်ဝဲဒၣ်တုၤခဲခဲအံၤန့ၣ် အဃိန့ၣ် အဝဲန့ၣ်က့မၤတၢ်တသ့နီတမံၤဘၣ်ဒီး ကတးထီၣ်ဖဲန့ၣ်လီၤ. ဒီးဘၣ်မနုၤဃိလဲၣ် တၢ်လၢ အမဲရကၤန့ၣ် ဒ်သိးခဲခဲန့ၣ် ဒ်သိးပတဲန့ၣ် ဘျီၣ်ဒိၣ်ထးဘျီၣ်ဒိၣ်လးနာ်က့န့ၣ် ဘျီၣ်ဒိၣ်ထးအီၤဒ်န့ၣ် အကဲဝဲဒၣ်ခဲခဲအီၤဒီး အကဲဘၣ်ဝဲဒၣ်လၢ Republican အအိၣ်တၢ်စိတၢ်ကမီၤအိၣ်ပှဲၤတုၤလၢအစုပူၤမ့ၢ်နီၤ အဃိန့ၣ် အဝဲလဲၤကတးထီဝဲဒၣ်ဖဲန့ၣ်အဃိန့ၣ် Joe Biden နာ်က့န့ၣ် မၤဝဲဒၣ် ဆဲးလဲၤဝဲဒၣ်ဆူမဲာ်ညါတသ့လၢၤဘၣ်မ့ၢ်နီၤ မ့ၢ်အဲၣ်ဒိးဘှီဂ့ၤ အဲၣ်ဒိးမၤယဲၢ်လဲၣ်ဂ့ၤန့ၣ် အလဲၤဝဲတသ့လၢၤဘၣ် တၢ်ခဲလၢာ်န့ၣ် နကမၤတၢ်တခါန့ၣ် နကဘၣ်အိၣ် နကလိၣ်ဘၣ်ဒၣ် budget လၢနကမၤတၢ်တခါန့ၣ် နကမၤတၢ်တခါန့ၣ် ကလိၣ်ဘၣ်ဝဲဒၣ်လၢ budget တၢ်တခါန့ၣ် အဖီခိၣ်န့ၣ်ဒီး အဝဲဟူးဂဲၤကစီဒီး ဘၣ်ဆၣ်န့ၣ် အတၢ်လဲၤကတးထီန့ၢ်အီၤလၢ ပှၤတဒုးဖျိဝဲဒၣ်ဘၣ်အဃိသတးဒီး အဝဲနာ်က့မၤတၢ်တသ့ဘၣ်နီၤ အကလဲၤဝဲလၢကစၢ်ဒီးကလဲၤကနိၣ်လိာ်သးဒီး ပှၤဒူၣ်န့ၣ်လိၤန့ၣ် အမၤဝဲတပ့ၤစ့ၢ်ကီးဘၣ်မ့ၢ်နီၤ အဃိဒီးအဝဲမၤတၢ်ခဲလၢာ်ဒီးအိၣ်ဝဲဒၣ်တၢ်ရဲၣ်တၢ်ကျဲၤ ဘၣ်ဆၣ်နာ်က့ဒီး တၢ်တကဲထီၣ်ဝဲဘၣ်န့ၣ် လၢတၢ်ဂ့ၢ်တခါအံၤပာ်ဃုာ်စ့ၢ်ကီးဝဲဒၣ်န့ၣ်လီၤ. ဒီးလၢအကစၢ်ကညးအဃိနာ်က့ဒီး ကပာ်ဃုာ်စ့ၢ်ကီးလီၤနီၤ လၢအကစၢ်အကညးအဃိန့ၣ် ကပာ်ဃုာ်လီၤဒီးလၢ တၢ်ဂ့ၢ်အါမံၤလၢဘၣ်ထွဲဘၣ်ဃးဝဲဒၣ်လၢ တၢ်ကမၤဝဲဒၣ် တၢ်ဘှါရှဲဝဲဒၣ်တၢ်တခါအံၤအီၤဒီးတကဲထီၣ်ဘၣ်န့ၣ် အဝဲ ပကတဲလဲၣ် ပာ်ဃုာ်စ့ၢ်ကီးဝဲဒၣ်န့ၣ်လီၤ. အန့ၣ်တခါလၢပဘၣ်နၢ်ပၢၢ် မ့ၢ်နီၤ. ဘၣ်မနုၤဃိလဲၣ် တၢ်နၢ်ပၢၢ်ထံရူၢ်ကီၢ်သဲးန့ၣ် တမ့ၢ်တၢ်လၢအညီဘၣ်နီၤ. ဒီးတၢ်နၢ်ပၢၢ်ထံရူၢ်ကီၢ်သဲးနာ်က့န့ၣ် ပှၤလၢအဂ့ၤထံရူၢ်ကီၢ်သဲးမး အကဘၣ်နၢ်ပၢၢ်ထံရူၢ်ကီၢ်သဲးတမ့ၢ်ဘၣ်နီၤ. လၢ BC အပတီၢ်န့ၣ်န့ၣ် ပတဲန့ၣ်မးလၢခီၣ်တဃာ်တစဲးဖိအပတီၢ်ဒုဒီး ပမ့ၢ်နၢ်ပၢၢ်အီၤမ့ၢ်သ့န့ၣ် လၢပဂီၢ်န့ၣ် တၢ်ဂ့ၢ်ကီတအိၣ်ဘၣ်. BC တစဲးဖိမး ပမ့ၢ်တအဲၣ်ဒိးနၢ်ပၢၢ်ဒီး ပမ့ၢ်တအိၣ်ပၢပမါဘၣ်န့ၣ် ဘၣ်ဆၣ်န့ၣ် တၢ်လၢပှၤကညီန့ၣ် အဝဲ အmindset မ့ၢ်ဒ်သိးလိာ်သးန့ၣ် အပိာ်လီၤအခံလီၤမ့ၢ်နီၤ whatever you do နကမၤမနုၤလဲၣ် wherever you go I go with you လီၤနီၤ. နကမၤမနုၤလဲၣ်န့ၣ် I go with you လီၤ. ဒီးခဲခဲန့ၣ် Harris န့ၣ် အမၤသးလၢ ပှၤပိာ်မုၣ်န့ၣ်ကယွ့အီၤအါန့ၢ်ဒံးယွ့ Donald Trump အဃိဒီးအဝဲ protect ဝဲဒၣ် အဒီသဒၢဝဲဒၣ်ပှၤပိာ်မုၣ်ခွဲးယာ် ပှၤပိာ်မုၣ် အတၢ်အိၣ်မူမ့ၢ်နီၤ ပှၤပိာ်မုၣ်အတၢ်ခွဲးတၢ်ယာ်လၢအဝဲသ့ၣ် ကအဲၣ်ဒိးဃုထၢမနုၤလဲၣ်ယဲန့ၣ်မ့ၢ်နီၤ. ဒီးလၢ အဝဲ တဲလဲၣ် ဒီးယတၢ်ဂီၤဟဲတဟဲဖျါထီၣ်လၢလိၣ်ကလဲၣ် ယတၢ်မ့ၢ်တဖျါထီၣ်က့ဘၣ်ဒီးကဲထီၣ်ဝဲလဲၣ် အဝဲ ဒီးလၢ Harris ခီဒ်န့ၣ် ခီဒ်ယကမၤဘၣ်ယတၢ်ဂီၤဘၣ်က့ အလိၣ်ကလဲၣ် လၢဖျါလဲၤဘျီမၤစၢၤလီၤ အဝဲဒၣ် ဒီးလၢ Harris ခီဒ်န့ၣ် ပကတဲလဲၣ် တၢ်ခါအံၤကီယဲနီၤ ပတၢ်ထံၣ်တဒ်သိးဘၣ်န့ၣ် အကီက့ၤလၢပကတဲန့ၣ် ပှၤတနီၤနီၤတဲဝဲဒၣ်လၢ Harris န့ၣ် မၤသံဖိသၣ် မၤသံ ပှၤကညီ ဘၣ်မနုၤဃိလဲၣ် အဝဲ ပတဲတမးလၢအဝဲအိၣ်ပၢဝဲဒၣ်တၢ်ခွဲးတၢ်ယာ်လၢပိာ်မုၣ်န့ၣ် အကဃုထၢဝဲဒၣ်အနီၢ်ကစၢ်တၢ်အိၣ်ဆူၣ်အိၣ်ချ့ နီၢ်ကီၢ်ပတၢ်အိၣ်မူ ပတၢ်အိၣ်ဆူၣ်အိၣ်ချ့ ပပိာ်မုၣ်ဂ့ၤ ပကိးပိာ်ခွါန့ၣ် တၢ်ဆၢတဲာ်န့ၣ် အအိၣ်လၢပကစၢ်စုပူၤလီၤမ့ၢ်နီၤ. အနီၢ်ကီၢ်န့ၣ် အတဘၣ်ဃးဝဲဒၣ်လၢပဒိၣ်ဘၣ် အတဘၣ်ဃးလၢပဒိၣ်ဘၣ် နၤန့ၣ် နကဟံးဖိပှဲၤဂၤလဲၣ် နတဟံးဖိဘၣ် နကမၤဃီနဖိန့ၣ် နီၢ်ကီၢ်အတဘၣ်ဃးလၢပဒိၣ်ဘၣ်နီၤ. အဃိန့ၣ် အလိၣ်ကဲဒၣ်ပှၤတဂၤတၢ်ဆၢတဲာ်လီၤ နမ့ၢ်က့ၤကွၢ်က့ၤမ့ၢ်နီၤ. သနာ်က့န့ၣ် လၢ Trump အ policy ဟီဒ်န့ၣ် အဝဲအိးထီၣ်ဝဲဒၣ်တၢ်သိၣ်တၢ်သီသ့ၣ်တဖၣ်န့ၣ် လၢ state တနီၤလၢ ကဘၣ်မၤထွဲဝဲဒၣ်ဒ်သိးလၢတၢ်သ့ၣ်တဖၣ်န့ၣ် တန့ၢ်ဘၣ်တဖိးသဲစးဘၣ်နီၤ. ပမ့ၢ်က့ၤကွၢ်လၢနီၢ်သးတပၤဒ်ဘၣ်လံ တၢ်မၤသံဖိသၣ်မနုၤမတၤဒ်တမ့ၢ်တၢ်လၢအဘၣ်ဘၣ်န့ၣ်ဂ့ၤလံ ဒီး အဝဲဒၣ်မ့မ့ၢ်လၢ Harris ခီဒ်န့ၣ် ခီဖျိသးအဝဲန့ၣ် တမ့ၢ်လၢအဝဲ အတဲနၤလၢနၤန့ၣ် လဲၤမၤသံနဖိလီၤ နၤန့ၣ် လဲၤမၤဟးဂီၤနဖိလီၤ အတတဲဝဲကန့ၣ်ဘၣ်. ထဲတမံၤလီၤလၢအဝဲဟ့ၣ်ဝဲဒၣ်တၢ်ခွဲးတၢ်ယာ်လၢ ပိာ်မုၣ်သ့ၣ်တဖၣ်န့ၣ် အိၣ်ဝဲဒၣ်ဒီးအနီၢ်ကစၢ်တၢ်ဆၢတဲာ်န့ၣ်သ့လၢ အကဟံးဧါ အကမၤကလဲၣ် အကဟံးပှဲၤဂၤလဲၣ် အတဟံးဘၣ်န့ၣ် အဝဲသ့ၣ်အကစၢ်ဆၢတဲာ်ဒၣ်ဝဲလီၤ. ပတဘၣ်လဲၤဖီၣ်ဃံးအီၤလၢတၢ်သိၣ်တၢ်သီနီတမံၤဘၣ်. ပိာ်မုၣ်သ့ၣ်တဖၣ်န့ၣ် အတၢ်တူၢ်ဘၣ်ခီၣ်ဘၣ်ဒီးအတၢ်ဆူးတၢ်ဆါလၢအဘၣ်ကွၢ်ဆၢၣ်မဲာ်န့ၣ် အိၣ်ဒီဒူၣ်ညါလၢတၢ်ဆူၣ်ချ့အပူၤန့ၣ်လၢ အကဘၣ်ဟံးဖိအတဟံးဖိဘၣ် ဘၣ်တနီၤနီၤန့ၣ် တၢ်ယတဲတဘျုးဘျီလၢယမ့ၢ်တဲပှၤကတဲလၢယ repeat ဒီး မ့ၢ်လၢဘၣ်တနီၤနီၤဟီဒုဒီး အဝဲဒၣ် ပတဲလဲၣ် အဝဲ ဖိအိၣ်ထီၣ်ဒီးမ့ၢ်ကလီၤမ့ၢ်ဧါ, ဒၢထီၣ်ဖိအဃိန့ၣ်ဒီး ဖိတဂၤကဟ့ၣ်မိၢ်တၢ်အိၣ်ဆူၣ်အိၣ်ချ့တၢ်ဂ့ၢ်ကီ မ့မ့ၢ်မိၢ်တဂၤဒီးကမ့ၢ်ကဘၣ်လဲၤဘျၣ်ကညီဒၢလီၢ်ဒီဖျၢၣ်အ တၢ်ဂ့ၢ်ကီသ့ၣ်တဖၣ်န့ၣ် ကအိၣ်ထီၣ်ဒီဒူၣ်ဒီထၢလၢဘၣ်ဃးလၢတၢ်အိၣ်ဆူၣ်အိၣ်ချ့ issue လၢပိာ်မုၣ်တဂၤအဂီၢ်န့ၣ်န့ၣ် အဃိန့ၣ် နမ့ၢ်တဟ့ၣ်အီၤတၢ်ခွဲးတၢ်ယာ်လၢအဝဲသ့ၣ်ကစၢ်မၤတၢ်ဆၢတဲာ်ဘၣ်န့ၣ်နီၤ အဝဲဒၣ် ဒၢလီၢ်တဂ့ၤဘၣ်ဒီး ဒၢထီၣ်လံလီၤဒီး ဘၣ်ဒၢလီၤ မၤတသ့ဘၣ် လဲၤဘျၣ်ပဲတန့ၢ်ဘၣ် မ့မ့ၢ်ဘျၣ်ပဲဧါဒီး ပှၤကဖီၣ်လၢတၢ်သိၣ်တၢ်သီဒီး နကဘၣ်တၢ်ကမၣ်နီၤ မၤဟးဂီၤတသ့ဘၣ်နီၤ အဃိန့ၣ်ဒီး အဝဲန့ၣ်န့ၣ် လၢဟီၣ်ခိၣ်ချၢလၢပအိၣ်မူဟီဒုဒီး အဝဲပက့ၤကွၢ်လၢနီၢ်သးဒုအတဘၣ်ဘၣ်ဟးနခါ ပတတဲနီၢ်သးဘၣ်ခဲခဲန့ၣ် ပတဲလၢနီၢ်ခိ အဖီခိၣ်န့ၣ်ဒီး ပိာ်မုၣ်သ့ၣ်တဖၣ်န့ၣ်ဟီဒုန့ၣ် အဝဲဒၣ်အါတက့ၢ်န့ၣ် အကဃုထၢဝဲဒၣ်လၢ sorry လၢ Harris လၢခီဖျိလၢအဟ့ၣ်ဝဲဒၣ်တၢ်ခွဲးတၢ်ယာ်လၢနီၢ်ကစၢ်တၢ်ဆၢတဲာ်သ့ ပှၤပိာ်မုၣ်အိၣ်ဝဲဒၣ်ဒီဒူၣ်လံလၢအတနၢ်ပၢၢ်ဝဲဒၣ်ဘၣ်ဃးလၢတၢ်ဂ့ၢ်တခါဘၣ် တဲဝဲဒၣ်လၢ Harris န့ၣ် မၤသံဖိသၣ် အနၢ်ပၢၢ်တုၤဖဲဖဲန့ၣ်လီၤနီၤ နတဲပၠးလဲၤလူၤခိၣ်ထံလီၤခၣ်ထံလီၤနာ်က့န့ၣ် အနၢ်ပၢၢ်တုၤလၢ Harris န့ၣ် တဲဝဲဒၣ် အဝဲဒၣ်မၢပှၤမၤဟးဂီၤဖိတဲဝဲဒၣ် အတမၢပှၤမၤဟးဂီၤဖိဘၣ် အိၣ်ဒၣ်လၢ အအိးထီၣ်ဝဲဒၣ်တၢ်ခွဲးတၢ်ယာ်လၢအတဖီၣ်ဃံးဝဲဒၣ်နီတပူၤဘၣ် မၤသ့တမၤသ့ အိၣ်ဝဲဒၣ်နီၢ်ကစၢ်တၢ်ဆၢတဲာ်န့ၣ်လီၤ. ဒီးတၢ်ကဲအံၤဒီး ယန့ၣ် ပကပှၤကညီနီၤ နၢ်ပၢၢ်လီၤတနီၤနီၤန့ၣ် လံတက့ၢ်လီၤ တနၢ်ပၢၢ်ပၢၢ်ဘၣ်လီၤအဃိန့ၣ် ပမၤစၢၤတသ့စ့ၢ်ကီးဘၣ်နီၤ ပမၤစၢၤတသ့စ့ၢ်ကီးဘၣ် အဃိသတးဒီး ဒ်လဲၣ်ဒ်လဲၣ်ဒီး ဒ်သိးပတဲန့ၣ်နီၤ ပှၤလၢအစဲးဝဲဒၣ် Trump ကျါန့ၣ်န့ၣ် Trump လီၤ wherever you go whatever you do န့ၣ် I go with you လီၤ. ဘၣ်မနုၤလဲၣ် Trump န့ၣ် အဝဲ open လီၤ ယၤန့ၣ်ယကဲပှၤကညီကဲအံၤလီၤ နမ့ၢ်စဲးယၤဒီးနပိာ်ခံ နမ့ၢ်တစဲးဘၣ်ဒီးနတပိာ်လီၤ အဝဲတခဲဘၣ် ပှၤကညီစဲးတစဲးမ့ၢ်ဧါ ပှၤကဲန့ၣ် ပှၤစဲးအိၣ်ဒီဒူၣ်လီၤ. ဒီး Trump တဲစ့ၢ်ကီးဝဲဒၣ်လၢ ယၤန့ၣ် ယတကဲဝဲဒၣ် political ဘၣ် ယကဲ businessman မ့ၢ်ဧါ အဃိန့ၣ် နဘၣ်ဃးဒီးနဟံၣ်ဝါန့ၣ် DC န့ၣ် ဝဲဒၣ် ပတဲလဲၣ် ဘၣ်ဃးလၢတၢ်အိၣ်မူလၢ DC န့ၣ် တၢ်အိၣ်မူလၢ အဝဲဒၣ် ဟံၣ်ဝါအပူၤန့ၣ် အဝဲဒၣ် နဟဲတဲယၤတသ့ဘၣ်. အဃိန့ၣ်ဒီး ယကနၣ်တၢ်တခါအံၤလီၤ အဝဲ ဒုးအိၣ်ထီၣ် ဒုးဟ့ၣ်ထီၣ်ယၤတၢ်ဆိကမိၣ်လီၤအီၤဒီး နကခီၣ်ရ့နသးလၢကီၢ်ခိၣ်ဒီတဂၤဒီး နကကဲထီၣ်ကီၢ်ခိၣ်ဒီး နက make America great again ဒီး ကဲကဲန့ၣ်ဒီး နက make ထဲ business တခါဒုဒီး ကသ့ကး မ့ၢ်ဧါ. အဝဲအီၤဒုဒီး တဲဝဲဒၣ်သးဝဲန့ၣ် သးကဲ business မ့ၢ် သးတမ့ၢ် သးတကဲ political ဘၣ်. အဃိန့ၣ် သးတမ့ၢ်ပှၤအိၣ်လၢဟံၣ်ဝါအပူၤဘၣ်. အဃိသတးန့ၣ်ဒီး ယၤန့ၣ် ယကဲကဲလီၤ မ့ၢ်ဧါ, နမ့ၢ်ကဲန့ၣ်ကဲလီၤ နမ့ၢ်တကဲဘၣ်ဒီးဆိလီၤ. အဃိသတးဒီး ဒ်သိးပတဲန့ၣ် အိၣ်က့ၤဒၣ်လၢပှၤကညီတဂၤတၢ်ဆၢတဲာ်အစုပူၤန့ၣ်လီၤ. အဝဲန့ၣ် သုကစၢ်ဆၢတဲာ်က့ၤဝဲဒၣ်လၢ သုတၢ်ဆိကမိၣ်န့ၣ် အဝဲဒၣ်သု style ဖဲလဲၣ် သုဘၣ်သးဖဲလဲၣ်န့ၣ် အိၣ်ဝဲဒၣ်သုတၢ်ခွဲးတၢ်ယာ်လီၤ. တၢ်ဆၢကတီၢ်အိၣ်က့ၤဝဲဒၣ်တအါသီလၢၤဘၣ်. ပကနၢ်ဟူဘၣ်တၢ်အဆၢထီၣ်န့ၣ်လီၤ. ဒီးဒ်သိးပတဲန့ၣ် တၢ်ဘၣ်ယိၣ်ဝဲဒၣ်ဒိၣ်မးလၢတၢ်ကစီၣ်ပာ်ဖျါဝဲဒၣ်န့ၣ် Trump မ့ၢ်နၢၤဒီး အဝဲဒၣ် ပှၤအိၣ်တဘျုးဒူၣ်လၢကမၤဝဲဒၣ်တၢ်ဆန္ဒပြ ဒီး Trump မ့ၢ်တနၢၤဘၣ်ဒီး Trump နာ်က့န့ၣ် ဒီးပှၤနာ်က့တဲာ်ကတီၤသးလၢကမၤတၢ်ဆန္ဒပြနီၤ တၢ်ပူထီၣ်လီထီၣ်တၢ်တၢထီၣ်တၢလီၤ. အဃိဒီး ပှၤအိၣ်ကဒီးဝဲဒၣ်တဒူၣ်ဒံးလၢကဟံးဝဲဒၣ်တၢ်ခွဲးတၢ်ယာ်လၢဖဲဖဲဆၢကတီၢ်လၢကဟးအီၣ်ဟုၣ်တၢ် ကဟးမၤတၢ်နုၤဒၣ်လဲာ်မး ကဟးအုၣ်အီၣ်ဘျါတၢ်အိၣ်စ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်န့ၣ် ဖဲန့ၣ်ဒီး အိၣ်က့ၤဝဲဒၣ်လၢပှၤတၢ်ဘံၣ်တၢ်ဘၢအမူအဒါပလံးသ့ၣ်တဖၣ်န့ၣ် အစုပူၤန့ၣ်လီၤ. မ့ၢ်ဘၣ်ဒီး ယတၢ်ဂီၤမူတခါအံၤလဲၣ် ယဟဲရှဲတန့ၢ်လၢၤဒီး ယတဲတၢ်ဘၣ်ဘျီဒီး အီဖျါလံ. ခဲခဲန့ၣ် ပကလဲၤဝဲဒၣ်ဆူမဲာ်ညါတခါနီၤ ပကတဲန့ၢ်လိာ်သးတစဲးဖိ game change in the Middle East မ့ၢ်နီၤ တၢ်ဆီတလဲလၢကီၢ်ဝဲလၢ တၢ်ဆီတလဲလၢ Middle East န့ၣ်လီၤ. စံးတၢ်န့ၣ် တၢ်ကစီၣ်ပာ်ဖျါဝဲဒၣ်ဒ်အံၤနီၤ ဆူမဲာ်ညါတအါလါလၢၤဘၣ်န့ၣ် အမဲရကၤကဆှၢလီၤဝဲဒၣ် အတၢ်သုးမုၢ်ဂီၢ်မုၢ်ဒိၣ်ဒိၣ်မုၢ်မုၢ်ဆူ Middle East န့ၣ်လီၤ. ကပာ်ဝဲဒၣ်ဒီးသုးထံ ကဘီသုးသ့ၣ်တဖၣ်န့ၣ် ဒီးကပာ်ဝဲဒၣ်ဒီးကဘီယူၤ B-52 နီၤ B-52 မ့ၢ်နီၤ B-52 ဒီးကဘီယူၤဘိသိ ဒီးကဘီယူၤခးတၢ်နီၤ ကဘီယူၤတဘျုးမံၤတဘျုးမျိုး ဆူမဲာ်ညါတအါလါဘၣ်န့ၣ်လီၤ. မ့ၢ်ဝဲဒၣ်မၤဝဲဒၣ်ဒ်သိး Patriot Raider မ့ၢ်နီၤ အဝဲအံၤနီၤအံၤ သုးခိၣ်န့ၣ် အဂီၤလၢအိၣ်ဖျဲၣ်တထံၣ်လၢၤဒီး လီၤမၢ်လီၤ တဖျါထီၣ်လီၤနီၤထံၣ် Patriot Raider ပာ်ဖျါဝဲဒၣ်မ့ၢ်နီၤ လၢ game change မ့ၢ်နီၤ တၢ်ဆီတလဲ လၢအမဲရကၤကမၤ ဘၣ်မနုၤဃိလဲၣ် ကွၢ် အမဲရကၤခဲခဲန့ၣ် တဲဝဲဒၣ်အိၣ်ဝဲဒၣ်လၢတၢ်ဖီၣ်ဂၢၢ်ဖီၣ်ကျၢၤဝဲဒၣ် တၢ်အိၣ်သးဖီခိၣ်လၢခဲခဲတၢ်ဒုးလၢ Middle East ကွၢ်ဝဲဒၣ်အဆ့ၣ်န့ၣ်ဖီခိၣ်န့ၣ် အလီၢ်အိၣ်လၢကဘၣ်မၤဝဲဒၣ်န့ၣ်လီၤ. Patriot Raider တဲဝဲဒၣ်လံ ဘၣ်မနုၤအဃိလဲၣ်န့ၣ် ခဲခဲအံၤန့ၣ်နီၤ Abraham Lincoln လၢအမ့ၢ်ဝဲဒၣ် အမဲရကၤ USS ကဘီထံလၢအကဲဝဲဒၣ် Abraham Lincoln န့ၣ် အဝဲလဲၤလီၤမူဒါလၢ Middle East ဝံၤလံ ဒီးအဝဲန့ၣ်ကဟဲက့ၤထီၣ်ကဒါက့ၤလီၤ. ဒီးကလဲၤမၤမူဒါလၢအဂၤတတီၤ တၢ်လၢဒ်သိးပတဲန့ၣ် ပမ့ၢ်တဲဝဲဒၣ်လၢ USS ကဘီ သုးကဘီထံ တီဝဲဒၣ်ကဘီယူၤ drone န့ၣ် အကဲဒ်သိးလၢအဝဲသ့ၣ်န့ၣ် လီၢ်ခၢၣ်သးတၢ်ဒုးပျီလီၢ်ခၢၣ်သးတတီၤလီၤနီၤ. အမ့ၢ်လဲၤဖဲန့ၣ်ဒီး အိၣ် ready သး special လီၤ ဒီးတအိၣ်ထဲတၢ်ဘ့ၣ်လီၤ လၢကပိာ်ပာ်န့ၣ် ချံ bodyguard ချံဖိ လဲၤတဘျီဃီလၢအဒီဆိယဲန့ၣ်မ့ၢ်နီၤ လၢလၢဝဲဒၣ်လၢတၢ်ဒုးပျီတဘျီအဂီၢ်ယဲန့ၣ်န့ၣ် ဒီး တယံာ်ဘၣ်ဒီးအဝဲကဟဲက့ၤထီၣ်ဝဲဒၣ်အဃိန့ၣ် အမဲရကၤတဲဝဲဒၣ်လၢ ကဘၣ်ပျဲလီၤကဒါဝဲဒၣ်ဆူ သုးကလံၤတခီပၤန့ၣ်န့ၣ်လီၤ. ဒီးခီဖျိသးလၢပသ့ၣ်ညါဝဲဒၣ်လၢခဲခဲအံၤ Middle East အဆ့ၣ်န့ၣ်လၢ Iran အံၣ်စရ့လး အံၣ်စရ့လးမၤတၢ်ဒုးဒီး Hamas ဒီး Hezbollah အံၣ်စရ့လးအမၤတၢ်ဒုးဒီး Hezbollah ဒီး Hamas န့ၣ် အဒ်သိးအံၣ်စရ့လးဒုးဒီး Iran လီၤ. ဘၣ်မနုၤဃိလဲၣ် ပှၤတရၢန့ၣ် ကဲဝဲဒၣ် Iran အခၢၣ်စး Iran proxy န့ၣ် အမဲရကၤတဲဝဲ ဒီး ခးလီၤအသးဒီး Iran ဒီးအံၣ်စရ့လးန့ၣ် ခးကၠိလီၤအသးန့ၣ် တဘျုးဝီလံစ့ၢ်ကီး တၢ်အိၣ်သး တၢ်အိၣ်သးအဆ့ၣ်န့ၣ်သ့ၣ်တဖၣ်တဂ့ၤဘၣ်အဖီခိၣ် ဒီး Iran နာ်က့န့ၣ် ဟဲဟ့ၣ်လီၤဝဲဒၣ်တၢ်ကစီၣ် ပတိၢ်လီၤဝဲဒၣ်တၢ်လၢ ပတိၢ်လီၤဝဲဒၣ်တၢ်လၢပကတဲလဲၣ် ဒုးမၤပျံၤမၤဖုးဝဲဒၣ်အံၣ်စရ့လး ဒုးဆ့ဆီဝဲဒၣ်ပှၤဂုၤပှၤဂၤ ဒုးဆ့ဆီဝဲဒၣ်အမဲရကၤ အမဲရကၤတူၢ်တန့ၢ်ဘၣ်နီၤ အမဲရကၤတူၢ်တန့ၢ်ဘၣ်အဃိသတးန့ၣ်နီၤ အမဲရကၤမၤဝဲဒၣ်ဘျီဝဲအံၤန့ၣ် တဲဝဲဒၣ်လၢ ယဆှၢစ့ၢ်ကီးဝဲဒၣ်စ့ၢ်ကနၢၤဆူ ဒုၣ်ဒါလၢအမ့ၢ်အဲၣ်ဒိးဟူးဂဲၤဝဲဒၣ်လၢ ကမၤဟးဂီၤဝဲဒၣ်အံၣ်စရ့လး ကမၤဟးဂီၤဝဲဒၣ်အမဲရကၤအသုးအပှၤလၢအိၣ်ဝဲဒၣ်ဆီလီၤသးလၢ Middle East တတီၤတီၤ ဖဲဖဲန့ၣ်န့ၣ် ဒီးအဝဲဒၣ်အမဲရကၤတၢ်ဘၣ်ဘျုးဘၣ်ဖှိၣ်လၢ Middle East စံးဘှါယါလီၢ်ကျဲ တၢ်ခူသူၣ်ခူမနုၤမတၤလီၢ်ကျဲသ့ၣ်တဖၣ်န့ၣ် ဒုၣ်ဒါလၢမ့ၢ်အိၣ်ဒီးတၢ်ဟူးတၢ်ဂဲၤလၢဆိကမိၣ်လၢကမၤတၢ်သ့ၣ်တဖၣ်န့ၣ်န့ၣ် ယကဘၣ်မၤဝဲဒၣ်တၢ်ဟူးတၢ်ဂဲၤတခါအံၤန့ၣ်လီၤ. ယကဘၣ်လဲၤဆှၢလီၤ ဘၣ်မနုၤဃိလဲၣ် လၢပူၤလဲန့ၣ် အဝဲဒၣ်အမဲရကၤသုးကလံၤ air base န့ၣ် ဒိၣ်ကတၢၢ်လၢ Middle East မ့မ့ၢ်လၢသုးထံန့ၣ် အိၣ်ဝဲဒၣ်လၢ Gaza အဃိဒၣ်တၢ်ခံတီၤဟီဒ်န့ၣ် မ့ၢ်တၢ်လၢအရ့ဒိၣ်မး လၢအဝဲဒၣ် ပကတဲလဲၣ် ဒုၣ်ဒါသ့ၣ်တဖၣ်န့ၣ် လၢအမဲရကၤဒုၣ်ဒါဒီးအံၣ်စရ့လးဒုၣ်ဒါဒ်န့ၣ် ဆဲးဝဲဒၣ် မၤဝဲ မၤဝဲတန့ၢ်ဘၣ် ဘၣ်ဆၣ်သနာ်က့န့ၣ် တဲပျံၤတဲဖုးတၢ်အဃိန့ၣ်န့ၣ် ကွၢ်ဝဲဒၣ်လၢတၢ်ဆံးတၢ်န့ၣ်ဖီခိၣ်န့ၣ် အမဲရကၤအလီၢ်အိၣ်ဝဲဒၣ်လၢပကမၤန့ၣ်လီၤ. ဒီးတဘျီလၢ်လၢ်လၢ အမဲရကၤလဲၤဆှၢလီၤအသုးဧါ လဲၤဆှၢလီၤအကဘီထံသုးဧါ လဲၤဆှၢလီၤအကဘီယူၤဧါန့ၣ် လၢ Middle East ဒီးဟူးဂဲၤဝဲဒၣ်ဒ်န့ၣ် တမ့ၢ်ထဲအဒီသဒၢဝဲဒၣ် အံၣ်စရ့လးတခါဘၣ် ဒီသဒၢဝဲဒၣ်အသုးမုၢ်သံၣ်ဘိအပှၤဖံးတၢ်မၤတၢ်လၢအိၣ်ဝဲဒၣ်လၢ Middle East တၢ်လီၢ်ကိးပူၤဒဲး သုးလီၤဆီဒၣ်သုးလဲၤဆီလီၤသးဖဲလၢ Middle East တတီၤတီၤဒၣ်ဝဲစုာ်စုာ်န့ၣ် ဒီးတကးဒံးဘၣ်န့ၣ် အစံးဘှါယ့ အမုၢ်ကျိၤဝဲၤကွာ် အတၢ်ဘၣ်ဘျုးဘၣ်ဖှိၣ်အိၣ်ဝဲဒၣ်ဖဲန့ၣ်သ့ၣ်တဖၣ်စ့ၢ်ကီး ပၣ်ဃုာ်ဝဲဒၣ်ခဲလၢာ်ခဲဆ့န့ၣ် အဃိန့ၣ် အဝဲအံၤန့ၣ် ယဟ့ၣ်ဝဲဒၣ်စ့ၢ်ကနၢၤလိၤလိၤဆူလၢပှၤလၢအမ့ၢ်အိၣ်ဒီးတၢ်ကူၣ်တၢ်ဖး တၢ်ဆိကမိၣ်လၢကဆိကမိၣ်လၢကမၤဟးဂီၤဝဲဒၣ်ယၤန့ၣ် ခဲခဲအံၤန့ၣ်နီၤ ယဘၣ်မၤဝဲဒၣ်န့ၣ်လီၤ. ယဘၣ်ပျးလီၤစ့ၢ်ကီးဝဲဒၣ်ယတၢ်စိတၢ်ကမီၤန့ၣ်လီၤ. အမဲရကၤတဲဝဲဒၣ်ကဲန့ၣ် လၢပနၢ်ဟူဘၣ်န့ၣ်လီၤ. အဝဲအံၤဟီဒုဒီး ဒ်သိးပတဲန့ၣ် အမဲရကၤဟီဒုဒီးလၢအပူၤကွံာ်ဟီဒီး အတၢ်အိၣ်ပာ်ဒီဒူၣ်လံ လၢ Middle East န့ၣ် အသုး ဒီးစးထီၣ်လၢတၢ်ဒုးလၢအံၣ်စရ့လးန့ၣ် ဆှၢလီၤဝဲတဘျီ 300 တဘျီ 200 ဘျီ 1000 နာ်က့န့ၣ် တအါဒံးဘၣ်နီၤ ကမၤအါထီၣ်ဝဲဒၣ်ဒံး ကဆှၢလီၤဝဲဒၣ်တုၤလၢကဘီယူၤ B-52 အပတီၢ်ညါန့ၣ်လီၤ. အဝဲန့ၣ်န့ၣ်နီၤ ပကကွၢ်နီၤဆူမဲာ်ညါန့ၣ် ဒီး လၢတၢ်ဒုးအံၤအဖီခိၣ်န့ၣ် တၢ်အိၣ်သးတၢ်ဖ့ၣ်ဆၢတၢ် conflict ဝဲဒၣ်လၢ Middle East ဒီးတၢ်ဒုးတၢ်ယၤသ့ၣ်တဖၣ်န့ၣ်န့ၣ်ဒီး မ့ၢ်အကစၢ်လီၤဧါ အကဆူၣ်ထီၣ်ဧါန့ၣ်န့ၣ် ပတသ့ၣ်ညါဘၣ် ပဘၣ်အိၣ်ခိးကနၣ်တထံၣ်ဒီးန့ၣ်လီၤ. န့ၣ်တခါ ဝဲန့ၣ် ပကလဲၤဝဲဒၣ်ဆူမဲာ်ညါတခါ အဝဲ Germany အ secretary တဲဝဲဒၣ်လၢ ဘီဘဲးမ့ၢ်နီၤ တၢ်ပိာ်မုၣ်ဂ့ၤ ကတိၤလီၤဝဲဒၣ်ဖဲမဟါကအုမုၢ်ဟးထီၣ်န့ၣ် Iran မၤသံဝဲဒၣ် Iran မၤသံဝဲဒၣ် Germany, Germany Iran, Germany Iran အစးမ့ၢ်နီၤ အဝဲတမ့ၢ် Iran စ့ၢ်စ့ၢ်ကီးဘၣ် နာ်က့ကဲဝဲဒၣ် Germany, Germany Iran အစးမ့ၢ်နီၤ Germany Iran အစးဟီဒုဒီး အဝဲကဲဝဲဒၣ် Germany လီၤ. ကဲဝဲဒၣ် Germany လီၤ ဖဲမဟါတနံၤမုၢ်ဟးထီၣ်အနံၤလီၤ ဖဲ မုၢ်ဟးထီၣ်နံၤဖဲလဲၣ်နံၤလဲၣ် အပူၤကွံာ်မုၢ်ဟးထီၣ်တနံၤန့ၣ်မ့ၢ်နီၤ လၢ Iran န့ၣ် Iran န့ၣ် မၤသံဝဲဒၣ် ဖါတံၢ်ဂၤအံၤလၢအမံၤဝဲဒၣ်လၢ Shima, Shima Jashi နီၤ Shima Jashi ဖါတံၢ်တဂၤအံၤသိးနီၤ အဝဲဒၣ်န့ၣ် တမ့ၢ်လၢ တၢ်မၤသံအီၤယိယိဘၣ် ပတဲလၢပြၤဟးဆံဝ့ၢ်န့ၣ် မဟါကအု သုပှၤလၢအ follow ဝဲဒၣ်ပယီၤတၢ်ကစီၣ်န့ၣ် ဝးမၤသံဝဲဒၣ်ပှၤအဂၤ ဆံးအါလဲၣ် သးပ့ၤနီၣ်တက့ၢ် 10 ဘျဲၣ်ဧါ မၤသံဝဲဒၣ်လၢကမျၢၢ်မဲာ်ညါလီၤ ဟဲကိးဝဲဒၣ်ကမျၢၢ်န့ၣ် ဘၣ်မနုၤပှၤတရၢန့ၣ် မၤ crime မၤန့ၢ်ဆူၣ်ပိာ်မုၣ်အီၣ်ဟုၣ်အီၣ်ဘျၣ် မၤတၢ်တရီတပါအုးသ့ၣ်တဖၣ်န့ၣ် ကိးထံၣ်ဝဲဒၣ်ကမျၢၢ်ဒီဒူၣ်မ့ၢ်ဟဲကွၢ်ဝဲဒၣ် တၢ်ပျီအူလံတကံနီၤ မၤသံမူသူဝဲဒၣ်လၢကမျၢၢ်မဲာ်ညါ ဘၣ်မနုၤအဃိလဲၣ် အဝဲပတၢ်လီၢ်တၢ်ကျဲအံၤန့ၣ် စံၣ်ညီၣ်ကွီၢ်တအိၣ်ဘၣ် lawyer တအိၣ်ဘၣ် ပဒိၣ်မတၤဘၣ်တအိၣ်ဘၣ် အဃိန့ၣ် ပှၤလၢမ့ၢ်ဆိကမိၣ်ဒီးအိၣ်ဒီးတၢ်ဆိကမိၣ်လၢကမၤတၢ်ကမၣ်ဒ်သ့ၣ်တဖၣ်န့ၣ် ကွၢ်ဒိဖဲဖဲန့ၣ် ဝံၤလီၤ. ဘၣ်ဆၣ်န့ၣ် ထံကီၢ်ယဲၢ်သ့ၣ်တဖၣ်န့ၣ် ဒ်သိးလၢ Europe ဒီးအဝဲသ့ၣ်တတူၢ်လိာ်ဘၣ်နီၤ အဝဲဒၣ်တၢ်ထံကီၢ်တနီၤနီၤတူၢ်လိာ် ထံကီၢ်တနီၤနီၤ အဝဲသ့ၣ်မၤတၢ်ဖံးတၢ်မၤကဲအိၣ်ဒံးမ့ၢ်နီၤ အိၣ်ဒံး ဒီး အဝဲပကတဲလဲၣ် ခီဖျိသးလၢ မၤသံမူသူဝဲဒၣ်ပှၤမၤတၢ်ကမၣ်ဖိကဲကဲလီၤမ့ၢ်နီၤ အဖီခိၣ်န့ၣ်အီၤဒ် Germany အီၤန့ၣ် အဝဲသ့ၣ်အီၤဒ် တၢ်ကဲန့ၣ်အီၤဒ်တမၤဝဲလၢၤဘၣ် အတအိၣ်လၢၤဘၣ်နီၤ နမ့ၢ်က့ၤကွၢ်လၢ Germany လၢ Hitler ကၠိဒ် တလိၣ်ဘၣ်တဲလၢၤဘၣ် နာ်က့ Germany ကဲတမ့ၢ် Germany Hitler လၢၤဘၣ်မ့ၢ်နီၤ လၢအဂၤတမျိုးလံ အဃိသတးန့ၣ်ဒီးအဝဲ ဖါတံၢ်တဂၤအီၤဒ်န့ၣ် ခီဖျိသးလၢအမ့ၢ်ဝဲဒၣ်ပှၤ Germany အ citizen အဃိန့ၣ် အဝဲဟီဒ်န့ၣ် မ့ၢ်တမ့ၢ်စ့ၢ်ကီးပှၤကလီကလီဘၣ် မ့ၢ်ပှၤဖးဒိၣ်တဂၤညါနီၤ ဖံးတၢ်မၤတၢ်လဲၤတၢ်တဆီတဆီ ဒီးလၢအပူၤကွံာ်န့ၣ် အဝဲလဲၤအိၣ်ဝဲဒၣ်လၢ ကီၢ်အမဲရကၤန့ၣ် လၢ since 2003 2003 လံလံ ဒီးလၢခံဖဲ 2020 အနံၣ် 2020 နံၣ်န့ၣ် တၢ်ဖီၣ်န့ၢ်အီၤဝဲဒၣ်လၢ Arab Emirates လၢ Iran အသုး အဝဲဒၣ်ဒီးလဲၤဆှၢဃီၤန့ၢ်ဝဲဒၣ် Iran ခီဖျိလီၤဝဲဒၣ်လၢ Iran အစုပူၤ ဘျီဒီးတၢ်သမံသမိးဝဲဒၣ်အီၤတဂၤအံၤန့ၣ် ဒ်သိးလၢ ပှၤစိာ်စါဝဲဒၣ်အဂ့ၢ်အကျိၤန့ၣ် ခီဖျိသးလၢအီၤန့ၣ် တဲဝဲဒၣ်လၢ တဘျီခါဖဲ 2008 နီၤ လၢ မၤစယံး လၢအကဲဝဲဒၣ် ကီၤလၤသူအကၠိဘါယွၤတဖျၢၣ်တၢ်ကဲထီၣ်အသးနီၤ လၢ ကီၢ် Iran န့ၣ် အဝဲမၤပိၢ်ထီၣ် ခီပညီ အိၣ်ဝဲဒၣ်ဒီးတၢ်ကူၣ်လၢမၤပိၢ်ထီၣ်တၢ်မ့ၢ်နီၤ ခီပညီတၢ်တဘျီန့ၣ် တၢ်ပိၢ်ထီၣ်သပှၢ်ကတၢၢ်လီၤ. တၢ်ပိၢ်ထီၣ်သပှၢ်ကတၢၢ်တၢ်ကယၢၤ ဘၣ်ဆၣ်သနာ်က့ လၢတၢ်ပိၢ်ထီၣ်တၢ်ဘျီဝဲန့ၣ်န့ၣ် ပှၤသံဝဲဒၣ် 14 ဂၤ ကမျၢၢ်ထံဖိကီၢ်ဖိဘၣ်ဒိဝဲဒၣ်အဂၤ 200 လၢဘျီဝဲန့ၣ်ဒီးလၢလီၢ်ခံန့ၣ် တၢ်သမံသမိးန့ၣ် လီၤဂာ်လၢ ဖါတံၢ်တဂၤအံၤလၢအမ့ၢ်ဝဲဒၣ် မတၤလဲၣ် ရှါမးတဂၤအံၤန့ၣ် မ့ၢ်ဝဲဒၣ်ပှၤလၢအပၣ်ဃုာ်ဝဲဒၣ်လၢတၢ်ကူၣ်ဘျီဝဲန့ၣ်အကျါအဃိန့ၣ် ပှၤဟံးအီၤတၢ်ကမၣ် ဒီးပှၤဆၢတဲာ်ဝဲဒၣ်တၢ်ကမၣ်ဖဲလီၤလၢ ခံကထိ မဟိကအုလီၤနီၤ လၢအဝဲန့ၣ်ပာ်ဝဲဒၣ်လၢ ပှၤတရၢန့ၣ်အကျါအဃိသတးန့ၣ်ဒီး တုၤဖဲအပူၤကွံာ်မုၢ်ဟးထီၣ်မဟါကအုန့ၣ် ပူၤကွံာ်မုၢ်ဟးထီၣ်တသီန့ၣ် တၢ်မၤသံကွံာ်အီၤလၢကီၢ်အံရၣ်ပူၤလၢတၢ်မၤသံန့ၢ်ဆူၣ်အီၤလီၤမ့ၢ်နီၤ တၢ်မၤသံမူဒံးအီၤကဲတမံၤန့ၣ် လၢကဲထီၣ်သးအဃိန့ၣ် အဝဲဒၣ် Germany secretary Baerbock တဂၤန့ၣ် တဲဝဲဒၣ်ပိာ်မုၣ်ဂၤတဲဝဲဒၣ်လံ အဝဲသ့ၣ်ခဲက့ၤ ကြေညာ ဝဲဒၣ်လၢက sanction ဝဲဒၣ် Iran ပဒိၣ်တၢ်မၤလီၢ်သၢတီၤလၢ Germany အကီၢ်န့ၣ် အိၣ်တသ့လၢၤဘၣ်, တန့ၢ်လၢၤဘၣ် မၤသကိးတၢ်တသ့လၢၤဘၣ်. ဘၣ်မနုၤအဃိလဲၣ်နီၤ ခီဖျိသးလၢအဝဲမၤသံဘၣ်ဝဲဒၣ် ပှၤ Germany ဖိ မၤသံမူဒံးဝဲဘၣ်ဝဲဒၣ်ပှၤ Germany ဖိအဃိန့ၣ်လီၤ. ဒီးတဲဝဲဒၣ်လၢ တၢ်လၢကီၢ် Germany န့ၣ် အဝဲသ့ၣ်တဲဝဲဒၣ်ထီဘိလီၤနီၤ, ပဝဲဒၣ်ထံကီၢ်ဖဲလဲၣ်တဘ့ၣ်လဲၣ် လၢမ့ၢ်အိၣ်ဝဲဒၣ်ဒီးတၢ်ပာ်သးလၢမၤသံဘၣ်ဝဲဒၣ် ပှၤ Germany ဖိ ဘၣ်တၢ်ကမၣ်တၢ်ကယၢာ်နီၤ, မ့မ့ၢ်လၢမၤသံမူဒံးယကဲန့ၣ်န့ၣ် ထံကီၢ်ဝဲန့ၣ်န့ၣ် ကဘၣ်ကွၢ်ဆၢၣ်မဲာ်ဝဲဒၣ်ဒီး အဝဲဒၣ်ကီၢ် Germany အတၢ် sanction အတၢ်မၤကၣ်မ့ၢ်နီၤ, တၢ်မၤကၣ်ဝဲဒၣ်လၢ အပှ့ၤကလံၤဒိၣ်န့ၣ်လီၤ. အဝဲန့ၣ်န့ၣ် တဲဝဲဒၣ်ကဲန့ၣ် အဃိန့ၣ် အဝဲန့ၣ် တၢ်ကဲထီၣ်ဒီးအသးတခါက့ၤ ဒီးလၢ Germany ဒီး Iran ဘၢၣ်စၢၤန့ၣ်လီၤ. သမူသကိးသ့ၣ် ပကနၣ်တၢ်ကစီၣ်ကိးမုၢ်နံၤဒဲး, ယတဲတၢ်ကစီၣ်ကိးမုၢ်နံၤန့ၣ်န့ၣ် ယတနၢ်ဟူဘၣ်တၢ်ကစီၣ်လၢအမူနီတဘျီဘၣ်. တဘျီဘျီ ယမ့ၢ်သးယသးပှၢ်ထီၣ် ယခိၣ်လ့ၤထီၣ်တထံၣ်လီၤ. တၢ်တရံးန့ၣ် နဆိကမိၣ် အမၤစတြၢၤနၤယဲနီၤ, နီၢ်ကီၢ်တၢ်အမူန့ၣ် ဖးလံာ်စီဆှံမ့ၢ်မ့ၢ်ဧါ ကမူဝဲယၤ တၢ်ဖးလံာ်စီဆှံ ဟဲကနၣ်သံဒီးတၢ်ကစီၣ်ဟဲဆ့ၣ်နီၤတဲ, ဒီးတၢ်ကစီၣ်ဟဲကနၣ်ဒီးတခါန့ၣ် သံကိးမုၢ်နံၤ ဘၣ်ဒိကိးမုၢ်နံၤန့ၣ် သံလဲလဲန့ၣ် အမူတအိၣ်နီတထံၣ်ထံၣ်နီၤ, ဒီး အဃိသတးန့ၣ်ဒီး ဒ်လဲၣ်ဒ်လဲၣ်ဒီး တၢ်ကစီၣ်ဒီးတၢ်ကစီၣ်လီၤ. ပမ့ၢ်တကနၣ်ဘၣ်ဒီး ပတသ့ၣ်ညါဘၣ်တၢ်မၤသးဒ်လဲၣ် တၢ်ကဲထီၣ်သးဒ်လဲၣ်, ပဆိကမိၣ်သးလၢအဝဲဒၣ် happy happy every day ဒ်တမ့ၢ်ဘၣ်. တုၤလၢပမ့ၢ်သ့ၣ်ညါလၢကၢ်စဲးဘျီဒီး ကဲထီၣ်ဝဲဒၣ် knowledge တခါစ့ၢ်ကီးန့ၣ်လီၤ. ဒီးယစံးဘျုးစံးဖှိၣ်ဝဲဒၣ် ပှၤကိးဂၤဒဲးလၢဒိကနၣ်တၢ်ကစီၣ်နီၤ, ဒီးယဃ့ဝံသးစူၤ မိၢ်ပၢ်သရၣ်သမါဒီပုၢ်ဝဲၢ်လၢ ယတဲဒၣ်မ့ၢ်တဘၣ်သုသးဘၣ် မ့ၢ်ကမၣ်ဘၣ်ဖုးဃီဒုဒီး ယဃ့ဝံသးစူၤမ့ၢ်နီၤ, ယဒုယတဲတၢ်ကစီၣ်ဒီး ယတဲသိးတၢ်ကစီၣ်တဲဝဲဒၣ်အသိးန့ၣ်လီၤနီၤ. စံးဘျုးစံးဖှိၣ်ပှၤကိးဂၤဒဲး မ့ၢ်လၢတ subscribe ဘၣ်တဘၣ်ဒီး ဝံသးစူၤ ဟ့ၣ်ဂံၢ်ဘါလၢ subscribe တူၢ်လိာ်ဝဲဒၣ်ဒၢလီၤဖိသူသူဖိ တၢ်ကစီၣ်မ့ၢ်ဟဲလီၤသုတလဲၤပူၤသုတဂ့ၤန့ၣ်လီၤ. တၢ်ဘျုး.